ထါညါအံၤ ပစံးဘျုးကစၢ်ယွၤဒိၣ်မး, ဒီးပသးခု, ကစၢ်ယွၤစိာ်ဆှၢကဒီးပှၤအသီကဒီးတနွံ, ဒီးပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကသးဝံၣ် ပကစံးထီၣ်ပတြၢၤဘၣ်ကစၢ်ယွၤ လၢအမ့ၢ်ကစၢ်လၢအမူဝဲ, ဒီးကစၢ်လၢအမၤတၢ်လီၤလုၢ်လီၤလးလၢပတၢ်အိၣ်မူအဂီၢ်, ဒီးကစၢ်လၢအသ့ၣ်ညါတၢ်အါန့ၢ်ဒံးတၢ်လၢပထံၣ်ပသ့ၣ်ညါသ့ၣ်တဖၣ်. အဃိန့ၣ်ဒီးတဟါညါအံၤ သးခုစံးဘျုးကစၢ်ဒိၣ်မးန့ၣ်လီၤ. ယနာ်သပှၢ်ကတၢၢ်လၢပဝဲယွၤပှၤမုၣ်ကိးဂၤဒဲးစ့ၢ်ကီး ပသးအပူၤန့ၣ်ဒီး ကပှဲၤဒီးတၢ်သးခု, ခီဖျိလၢကစၢ်ယွၤ ကတဲာ်ကတီၤန့ၢ်ပှၤ အဘျုးအဖှိၣ်အတၢ်ဆိၣ်ဂ့ၤအသီသ့ၣ်တဖၣ်အဃိန့ၣ်လီၤ. ကစၢ်ယွၤအကလုၢ်ကထါတဲဝဲဒၣ်, ယကစံးထီၣ်ပတြၢၤနၤဒ်ယံာ်ဒ်အါ, ဒီးကစၢ်အကလုၢ်ကထါတဲကဒီးဝဲဒၣ်, ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤသ့သ့တနံၤလီၤ. တနံၤညါအံၤ စးထီၣ်လၢမုၢ်ဂီၤ, ဒီးတုၤလၢမုၢ်ဟါန့ၣ် ပသ့ၣ်ညါဒၣ်လၢကစၢ်ယွၤဆှၢပှၤလီၤ. မ့တမ့ၢ်လၢကစၢ်ယွၤအဃိန့ၣ် မတၤမးဆှၢပှၤတန့ၢ်ဘၣ်. အဃိသတးန့ၣ်ဒီး တဟါညါအံၤန့ၣ် တချုးလၢပလဲၤဒံးဆူပတၢ်စံးထီၣ်ပတြၢၤကစၢ်ယွၤဒံးဘၣ်န့ၣ်ဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးပဝဲလၢပအိၣ်လၢဖဲအံၤသ့ၣ်တဖၣ်, ထံလီၢ်ကီၢ်ပူၤသ့ၣ်တဖၣ်, ဒီးပဝဲလၢပအိၣ်လၢကီၢ်ဆၢသ့ၣ်တဖၣ်, ဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး, ဒီးပှၤလၢအိၣ်လၢတၢ်လီၢ်ယံၤသ့ၣ်တဖၣ်ဒုး ဆၢဂ့ၤဆၢဝါလိာ်သကိးပသးလၢနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. တနံၤညါကစၢ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤမုၣ်ကိးဂၤဒဲးအလိၤထူထူတီၤတီၤန့ၣ်တက့ၢ်. ဒီးတဟါညါအံၤန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ခံယုၢ်လီၤ. ဘၣ်ဆၣ်တနံၤညါပတသးဝံၣ်ဒ် ညီနုၢ်ပသးဝံၣ်ဒၣ်လၢပနိဖံးအသိးဘၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်ညါ မ့ၢ်အဂ့ၢ်ဒ်လဲၣ်. တနံၤညါအံၤ အိၣ်တ့ၢ်ဒၣ်ကစၢ်ယွၤထဲတဂၤလီၤ. ပှၤလၢကလဲၤတၢ်ဒီးပှၤဒီးပှၤလၢကဆှၢပှၤန့ၣ် အိၣ်တ့ၢ်ထဲဒၣ်ကစၢ်ယွၤလီၤ. အဃိဒီး တဟါညါအံၤ ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒီးယွၤအပှၤဂီၢ်မုၢ်ကိးဂၤဒဲး, ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤ, တၢ်သးဝံၣ်အဆိကတၢၢ်တယုၢ်အခိၣ်တီမ့ၢ်ဝဲဒၣ်, သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. တၢ်အဂုၤအဂၤသ့ၣ်တဖၣ် ဘၣ်သ့ၣ်သ့ၣ်ပကသးပ့ၤနီၣ်အီၤလီၤ. ဘၣ်ဆၣ်ဒီးအတွးတအိၣ်ဘၣ်. တနံၤညါအံၤ ပမ့ၢ်သးပ့ၤနီၣ်စံးဘျုးကစၢ်ယွၤန့ၣ် တနံၤညါကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ကလဲၤပူၤကွံာ်ပှၤ လၢပတၢ်အိၣ်မူအပူၤန့ၣ်လီၤ. အဃိဒီး ကစၢ်အဘျုးအဖှိၣ်ဘၣ်ပှၤကိးနံၤဒဲး, ပကဘၣ်စံးထီၣ်ပတြၢၤကစၢ်ယွၤ, ပကဘၣ်စံးဘျုးကစၢ်ယွၤကိးနံၤဒဲးန့ၣ်လီၤ. တၢ်သးဝံၣ်ဖိတယုၢ်အံၤသိၣ်လိပှၤ မုၢ်ဂီၤ လၢမုၢ်ထူၣ် ဒီးတုၤလၢမုၢ်ဟါကတီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢစံးဘျုးစံးဖှိၣ်စံးထီၣ်ပတြၢၤဒီးမၤလၤကပီၤကစၢ်ယွၤန့ၣ်တက့ၢ်. ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်, ကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်, ပကဟဲဒီးသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်တီခိၣ်ရိၣ်မဲ, လၢတၢ်ဆှၢယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်စံးထီၣ်ပတြၢၤကစၢ်ယွၤခီဖျိတၢ်သးဝံၣ်တကတီၢ်အံၤန့ၣ်လီၤ. တၢ်ဘျုးဒိၣ်မးလီၤ. ပဝဲလၢဘူၣ်သကိးဘါသကိးတၢ်လၢသရိာ်စိမိၤအပူၤသ့ၣ်တဖၣ်စ့ၢ်ကီး, တၢ်ကီတၢ်ခဲမ့ၢ်တအိၣ်လၢပကဂဲၤဆၢထၢၣ်အဃိန့ၣ်, တကတီၢ်နၣ်ရံၣ်က့ ပကဂဲၤဆၢထၢၣ် ဒီးစံးထီၣ်ပတြၢၤကစၢ်ယွၤတစိၢ်ဖိလီၤ. တၢ်ဆၢကတီၢ်တစိၢ်ဖိ ပကဂဲၤဆၢထၢၣ်ဒီးစံးထီၣ်ပတြၢၤကစၢ်ယွၤ, တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံပှၤ မုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. အသီတဘျီ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံပှၤ မုၢ်ထူၣ် တုၤမုၢ်ဟါကတီၢ်, သးသ့ၣ်နီၣ်စံးဘျုးယွၤတဂ့ၤ, ခိရ ထီဘိလၢတၢ်ထုကဖၣ်, ကတိၤတၢ်ဒီးယွၤကိးမုၢ်နံၤ, ပျဲယွၤအသးမုၢ်စီဆှံ, ကတိၤတၢ်ဒီးနၤကိးမုၢ်နံၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံပှၤ, မုၢ်တုၤ တုၤမုၢ်ဟါကတီၢ်, သးသ့ၣ်နီၣ်စံးဘျုးယွၤတဂ့ၤ. မုၢ်ဂီၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံပှၤ, မုၢ်တုၤ တုၤမုၢ်ဟါကတီၢ်, သးသ့ၣ်နီၣ်စံးဘျုးယွၤတဂ့ၤ, ခိရ ထီဘိ, ထီဘိလၢတၢ်ထုကဖၣ်, ကတိၤတၢ်ဒီးယွၤကိးမုၢ်နံၤ, ပျဲယွၤအသးမုၢ်စီဆှံ, ကတိၤတၢ်ဒီးနၤကိးမုၢ်နံၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံပှၤ, မုၢ်တုၤ တုၤမုၢ်ဟါကတီၢ်, သးသ့ၣ်နီၣ်စံးဘျုးယွၤတဂ့ၤ, သးသ့ၣ်နီၣ်, သးသ့ၣ်နီၣ်စံးဘျုးယွၤတဂ့ၤ. ကစၢ်အကလုၢ်ကထါစ့ၢ်ကီး တဲပှၤလီၤတံၢ်လီၤဆဲးန့ၣ်လီၤ. ထါစံးထီၣ်ပတြၢၤ 103 အဆၢဖိ 2 ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်နီတမံၤတဂ့ၤ. တၢ်သးဝံၣ်ခံယုၢ်တယုၢ်, တၢ်သးဝံၣ်ခံယုၢ်တယုၢ်, တၢ်သးဝံၣ်အခိၣ်တီမ့ၢ်ဝဲဒၣ် စံးပတြၢၤယွၤ. တၢ်သးဝံၣ်တယုၢ်အံၤစ့ၢ်ကီးသိၣ်လိပှၤ, ပကဘၣ်စံးထီၣ်ပတြၢၤကစၢ်ယွၤလီၤ. မ့ၢ်အဂ့ၢ်ဒ်လဲၣ်, တုၤမ့ၢ်ပအိးထီၣ်ပမဲာ်ချံန့ၣ်ဒီး, ပထံၣ်ဘၣ်ယွၤအစုတၢ်ဘၣ်တ့, ပထံၣ်ဘၣ်ယွၤအတၢ်ကတဲာ်ကတီၤ, ဒီးပထံၣ်ဘၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်. အဃိသတးန့ၣ်ဒီး, မုၢ်ဆ့ၣ်ထီၣ် စံးဘျုးကစၢ်ယွၤ, လၢမုၢ်ထူၣ်စံးဘျုးကစၢ်ယွၤ, တုၤလၢမံစံးဘျုးကစၢ်ယွၤဝံၤမး တနံၤညါအံၤ, ပကလဲၤသကိး, ပကက့ၤသကိး, ဒီးပကမ့ၢ်ဖိသ့ၣ်တဖၣ်လၢ ဘၣ်ဆိၣ်ဂ့ၤလၢယွၤ, ဒီးပကမ့ၢ်ဖိသ့ၣ်တဖၣ်လၢပာ်ဖျါထီၣ်ကစၢ်အလၤကပီၤ လၢပတၢ်အိၣ်မူအပူၤန့ၣ်တက့ၢ်. ဒီးပကသးဝံၣ်, ဒီးပကစံးထီၣ်ပတြၢၤသုကစၢ်ယွၤ တၢ်သးဝံၣ်ခံယုၢ်တယုၢ်ဒီးအကတၢၢ်တယုၢ်လီၤ, လၢအမ့ၢ်ဝဲဒၣ်စံးပတြၢၤယွၤ. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤလၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တ့ ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးအစံးပတြၢၤယွၤ အတၢ်မၤဝံၤပှၤတဖၣ်, ပစံးဘျုးနၤ လၢသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ်ဝဲဝဲလၢ သ့ဖျၢၣ်တုၤဆူညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤကမ့ၢ်ဝဲ တၢ်လၢတၢ်ပှဲၤ. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤလၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တ့ ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢ ကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးအိၣ်ဆံ အတၢ်မၤဝံၤပှၤတဖၣ်, ပစံးဘျုးနၤ ဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤကမ့ၢ်ဝဲ တၢ်လၢတၢ်ပှဲၤ, ယသးအိၣ်ဆံ အတၢ်မၤဝံၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤကမ့ၢ်ဝဲ တၢ်လၢတၢ်ပှဲၤ. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. တဟါညါအံၤပသးခုဒိၣ်မး, စံးဘျုးက့ၤကစၢ်လီၤ. ပတမ့ၢ်တၢ်နီတမံၤဘၣ်, ဘၣ်ဆၣ်ကစၢ်ယွၤမ့ၢ်တၢ်လီၤ. တူၢ်လိာ်ဘၣ်တၢ်စံးထီၣ်ပတြၢၤနၤ, ဒီးတူၢ်လိာ်ပသးပနီၢ်ခိ, တူၢ်လိာ်ပနီၢ်ကစၢ်ဒီတဂၤညါ, ဒီးသိပှၤဘှီပှၤသူပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. သိၣ်လိပှၤ ထီဘိတဘိယူၢ်ဃီ လၢပကမ့ၢ်ဖိသ့ၣ်တဖၣ်လၢမူ, ဒီးစံးထီၣ်ပတြၢၤကစၢ်ယွၤ, တၢ်အိၣ်မူတၢ်လဲၤခီဖျိအပူၤ စံးထီၣ်ပတြၢၤကစၢ်ယွၤ, ဒီးပသုတမ့ၢ်ဖိသ့ၣ်တဖၣ်လၢသးပ့ၤနီၣ် စံးဘျုးကစၢ်ယွၤတဂ့ၤ, လၢပတၢ်အိၣ်မူပူၤအဂီၢ်န့ၣ်ကစၢ်ဧၢ, ကတိၤတၢ်ဒီးပှၤထီဘိတဘိယူၢ်ဃီန့ၣ်တက့ၢ်. တဟါညါအံၤ ဆိၣ်ဂ့ၤက့ၤကစၢ်ဖိမုၣ်ဖိခွါကိးဂၤဒဲး လၢအဒ့သကိးတၢ်, လၢအစံးထီၣ်ပတြၢၤမၤလၤကပီၤကစၢ်ယွၤ, တၢ်လၢအလိၣ်သ့ၣ်တဖၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်အဝဲသ့ၣ်, ဒီးကစၢ်ကဟ့ၣ်အဝဲသ့ၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်, ဒီးကစၢ်ကကတဲာ်ကတီၤန့ၢ်အဝဲသ့ၣ်လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်န့ၣ်တက့ၢ်. တၢ်အိၣ်မူတၢ်လဲၤခီဖျိလၢစိၤဆၢကတီၢ်ခဲအံၤကီခဲလီၤ, ဘၣ်ဆၣ် ပှၤလၢအလဲၤတၢ်ဒီးကစၢ်ယွၤတၢ်အိၣ်မူ တၢ်ကီတၢ်ခဲအိၣ်ဘၣ်ဆၣ်သနာ်က့ဒီး မၤနၢၤတၢ်ဒီးအိၣ်ဘၣ်လၢတၢ်ကီတၢ်ခဲအဖီခိၣ်လီၤ. အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤဧၢ, နမ့ၢ်ကစၢ်ထဲတဂၤလၢအကြၢးဒီးတၢ်လၤကပီၤ, ဒီးအကြၢးဒီးတၢ်ယူးယီၣ်, အကြၢးဒီးတၢ်စံးထီၣ်ပတြၢၤအဃိဒီး ဆၢကတီၢ်နၣ်ရံၣ်ခဲအံၤ ပစံးဘျုးစံးဖှိၣ်စံးထီၣ်ပတြၢၤနၤ, ဒီးပကနုာ်လီၤဆူတၢ်ဘူၣ်တၢ်ဘါအဆၢကတီၢ်, ဒီးဆၢကတီၢ်နၣ်ရံၣ်ခဲအံၤ ကစၢ်ဧၢ, အိၣ်ဒီးပှၤ, ဆိၣ်ဂ့ၤပှၤ, ပၢဒီးပၢၤက့ၤပဝဲတဂၤဒီးကိးဂၤဒဲးပတၢ်အိၣ်မူဒ်တၢ်ဘၣ်နသးဒၣ်နဲအသိး, ထဲလၢခရံာ်မံၤအဃိဃ့, ဒီးပစံးဘျုးကစၢ်, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ, လၢအဒ့သကိးတၢ်, လၢအနၢ်ဟူတၢ်စံးထီၣ်ပတြၢၤအသိး, ထူးထူးတီၤတီၤတုၤတၢ်အိၣ်မူတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤပသးခုဒိၣ်မး, ပစံးဘျုးကစၢ်ယွၤလီၤ လၢပအိၣ်ဒီးပတံၤသရၣ် လၢကဟဲအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတဟါညါအံၤန့ၣ် ပကနၢ်ဟူဘၣ် ယွၤကလုၢ်ကထါတၢ်မ့ၢ်တၢ်တီ ခီဖျိလၢပတံၤသရၣ်လၢထူအဃိဒီး ပသးခု, ပစံးဘျုးကစၢ်ယွၤ ဒီးပစံးဘျုးဆိပာ်စ့ၢ်ကီး ပတံၤသရၣ်န့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢတဟါညါအံၤ သုဘူၣ်သးဆူကစၢ်ခီၣ်ထံးမဲာ်ညါ လၢတၢ်ဘူၣ်သကိးဘါသကိး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤကမ့ၢ်ဝဲဒၣ် တၢ်ဘူၣ်တၢ်ဘါအဆၢကတီၢ်အဃိန့ၣ် ဖဲလီၤက့ၤတၢ်ဆၢကတီၢ် လၢတဟါညါအံၤပှၤလၢ ကတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်တၢ်ဘါ လၢအမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤပပုၢ်ဒ့မုၣ် ထူထူဖီအစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိး ပကျဲးစၢးကရၢမိထူၣ်လၢအမ့ၢ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 115, ထါအသီ 115, ယ့ၣ်ၡူးမ့ၢ်ပတၢ်သးခု, ယ့ၣ်ၡူးမ့ၢ်ပတၢ်သးခု, အိၣ်ဝဲဒၣ်ယွၤဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. ယ့ၣ်ၡူးပတၢ်သးခုနၤဧၢ, ပတံထီၣ်ပပတၢ်ကပီၤ, ဟီၣ်ခိၣ်တၢ်မုာ် တမုာ်ကွၢ်လၢ နမ့ၢ်ပတၢ်မုၢ်လၢ်န့ၣ်လီၤ. နတၢ်ကတိၤ တၢ်ဂၢၢ်တၢ်ကျၢၤ ပှၤကိးထီၣ်နၤ နအုၣ်ခီၣ်က့ၤ ပှၤဃုနၤန့ၣ် နမၤဘျုးသၢ မူခိၣ်တၢ်မုာ်တၢ်ပနၢဟ့ ကိးမုၢ်နၤဧၢ, ပအီၣ်နၤဒီး ဆှၢအီၤကဒီးလၢလၢပှဲၤပှဲၤ, ထံမုၢ်နၤဧၢ, ပအီၣ်နၤဒီး ဆှၢအီၤနၤလၢသုးက့သးလဲ ဖဲလၢပအိၣ်တပူၤလၢ်လၢ်, ပအိၣ်ဂၢၢ်ကျၢၤသ့လၢနဃိ, မ့ၢ်ထံၣ်နမဲာ် ပသးခုမး, တၢ်ဆိၣ်ဂ့ၤအါအိၣ်လၢပလိၤ ကစၢ်ယ့ၣ်ၡူးဧၢ, အိၣ်ဒီးပသိး, မၤမုာ်မၤခုၣ်က့ၤပှၤထီဘိ, မၤဟါမၢ်ကွံ တၢ်အၢတၢ်သီ, ဒီးဒုးကပီၤထီၣ်က့ၤဟီၣ်ခိၣ်. တၢ်ဘျုးဒိၣ်လီၤမးန့ၣ်လီၤ. ခဲအံၤယကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဖဲနဃ့မယၤအဆၢဒိၣ် 8 အဆၢဖိ 10, နဃ့မယၤအဆၢဒိၣ် 8 အဆၢဖိ 10, ဒီးစံးဘၣ်အီၤ, လဲၤ, အီၣ်တၢ်အသိး, ဒီးအီတၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ်, ဟ့ၣ်ယုာ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်လၢၢ်ထူ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤ, ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. အၤမ့ၣ်. အါတက့ၢ် ပဝဲပှၤဘျၢထံဒီး ပတသ့မးအၤမ့ၣ်. ယလဲၤဘါယွၤလၢ AG တၢ်ဘါယွၤသရိာ်တကး, ယဘါထုကဖၣ် အပိုက်တိုင်းန့ၣ်မၤအၤမ့ၣ်န့ၣ် ပှၤတဖု မၤအၤမ့ၣ်ခု, ဒီးလၢခံဒီးယကွၢ်က့ၤ, အဝဲန့ၣ်မ့ၢ်တၢ်လၢအကြၢးဘၣ်ကစီဒီ, ဘၣ်လၢစပ့ၤမ့ၢ်ဖးကွၢ်ဖဲလံာ်ယဲၢ်မိၤၡ့အဆၢဒိၣ် 27, လံာ်ယဲၢ်မိၤၡ့အဆၢဒိၣ် 27, ဖဲန့ၣ်ပကထံၣ်ဝဲ ဘၣ်ဃးဒီးတၢ်ဆိၣ်အၢတခါ, ပှၤလၢအမၤတၢ်ဒ်န့ၣ် ကဘၣ်ဆိၣ်အၢလီၤ. ဖဲန့ၣ်ပှၤကိးဂၤဒဲးဘၣ်မၤအၤမ့ၣ်. အိၣ်အဘီတစှၤဘၣ်. မ့ၢ်တဲဝဲတခါတခါတခါန့ၣ် ပှၤဘၣ်မၤအၤမ့ၣ်ခဲလၢာ်. ဒ်န့ၣ်အသိးန့ၣ် ပကြၢးမၤစ့ၢ်ကီးအၤမ့ၣ် ဖဲပတဲလၢ မ်သုဘၣ်ဆိၣ်ဂ့ၤတက့ၢ်. အၤမ့ၣ်. အန့ၣ်မ့ၢ်တၢ်လၢ ပဂံၢ်ဘါလိာ်ပသးလၢမုၢ်ဟါနၣ်ရံၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤလၢအဟဲလၢယွၤအမံၤမ်ဘၣ်တၢ်ဆိၣ်ဂ့ၤတက့ၢ်. အၤမ့ၣ်. မုၢ်ဟါနၣ်ရံၣ်န့ၣ် လံာ်စီဆှံ နဃ့မယၤ အဆၢဒိၣ် 8 အဆၢဖိ 10, ကစၢ်ယွၤအတၢ်သူၣ်ခုသးခုန့ၣ်မ့ၢ်ပဂံၢ်ပဘါလီၤ. ပဟဲအိၣ်ဖျဲၣ်ထီၣ်လၢဟီၣ်ခိၣ်တဘ့ၣ်အချၢန့ၣ် ပအိၣ်ဖျဲၣ်လီၤ, တဘျီဃီပဟီၣ်လီၤ. ပှၤကူၣ်ဘၣ်ကူၣ်သ့တဲဝဲဒ်အံၤ, ပှၤဖိသၣ်အိၣ်ဖျဲၣ်ထီၣ်န့ၣ် ပှၤတနီၤတဲဝဲဒ်သိး မူဂၤတမူဂၤန့ၣ် ပှၤဘၣ်တီၢ်, အနမ့ၢ်တီၢ်န့ၣ်ဒီး အဝဲ မ့ၢ်ဟီၣ်န့ၣ် ပှၤန့ၣ်မူ ဒီးပတဲ အိၣ်ဖျဲၣ်လီၤဒီးနံၤမး, အကလုၢ်မ့ၢ်သိးဒီးပှၤမူလီၤန့ၣ် အခီပညီန့ၣ်, ဘၣ်ဆၣ်ဒီးန့ၣ် ဟဲအိၣ်ဖျဲၣ်ထီၣ်တဘျီန့ၣ် ပှၤဟီၣ်လီၤန့ၣ်, ဘၣ်မနုၤဃိ ပှၤဖိသၣ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢဘၣ်ဟီၣ်လဲၣ်. ဝဲန့ၣ်မ့ၢ်တၢ်ဂ့ၢ်ဖးဒိၣ်ဒီးတၢ်ဆိကမိၣ်ဖးဒိၣ်, ဒီးလၢခံန့ၣ် အဖြေ အဆၢန့ၣ်ဟဲဝဲဒ်အံၤ, အဝဲအိၣ်လၢအမိၢ်အဒၢလီၢ်ပူၤန့ၣ် အိၣ်ဘၣ်ဝဲလိၤလိၤဆိဆိ, အမိၢ်သးန့ၢ်အီၤကလံၤ, အိၣ်လၢအမိၢ်ဒၢလီၢ်ပူၤန့ၣ် ထံန့ၣ် တလိၣ်ကၤဆ့ကၤ, အဝဲန့ၣ်အပူၤဆ့ၣ်အဘၣ်လီၤ. အဝဲအိၣ်ဖျဲၣ်ထီၣ်တဘျီဃီန့ၣ် တဲဝဲ, လၢအဂီၢ်န့ၣ် တၢ်ခဲလၢာ်ခဲဆ့ ဆီတလဲ, ဒီးတၢ်လၢအဆီတလဲအသးခဲလၢာ်ခဲဆ့န့ၣ် တဘျီဘျီန့ၣ် တမ့ၢ်တၢ်လၢအဂ့ၤလၢအဂီၢ်ဘၣ်. လၢတၢ်န့ၣ်အဃိန့ၣ် အဝဲကသူၣ်ခုသးခုကနံၤန့ၣ် နံၤဝဲတကဲဘၣ်. ဟဲဟးထီၣ်လၢအမိၢ်အဘၢပူၤတဘျီဃီန့ၣ် ဟီၣ်လီၤ. လၢတၢ်န့ၣ်အဃိသတးဒီး ပအိၣ်လၢဟီၣ်ခိၣ်ချၢန့ၣ် ပှၤကိးအမံၤလၢဟီၣ်ခိၣ်, ပှၤမ့ၢ်ကိးအမံၤလၢနံၤခိၣ်ဒုးကနံၤဝဲစ့ၢ်ကီး, ဘၣ်ဆၣ်ဒီး ခဲမ့ၢ်တၢ်လၢပတဲဟီၣ်ခိၣ်အဃိသတး ဟဲလီၤဒီးဟီၣ်လီၤ. လံာ်ယိၤဘးအဆၢဒိၣ် 5 အဆၢဖိ 7, ပှၤဟီၣ်ခိၣ်ဖိအတၢ်အိၣ်မူ, အဝဲဒိလီၤဝဲဒ်အံၤ, ပမ့ၢ်ဃိလီၤမ့ၣ်အူန့ၣ် မ့ၣ်အူကဖးသ့ၣ်တဖၣ်ထီၣ်လၢတၢ်ဖီခိၣ်လီၤ. အဝဲန့ၣ်မ့ၢ်တၢ်လၢသဘာဝမး. ပဃိလီၤမ့ၣ်အူတဘျီန့ၣ် မ့ၣ်အူကဖးထီၣ်လၢတၢ်ဖီခိၣ်အသိးန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးဒီးကကွၢ်ဆၢၣ်မဲာ် တၢ်ကီတၢ်ခဲအဂီၢ်န့ၣ် ဟဲအိၣ်ဖျဲၣ်ထီၣ်လီၤ. လၢပယီၤကျိာ်တဲဝဲဒ်အံၤ, မီးပွားတို့သည် အထက်သို့ ပျံတက်သည်နည်းတူ လူသည် ဒုက္ခ၌ ကျင်လည်ခြင်းငှာ မွေးဖွား၏။ ဖဲအိၣ်ဖျဲၣ်လၢဟီၣ်ခိၣ်ချၢန့ၣ် မ့ၢ်ဒ်သိးဒီးပကွၢ်ဆၢၣ်မဲာ် တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်လီၤ. လံာ်ယိၤဘးအဆၢဒိၣ် 14 အဆၢဖိ 1 တဲဝဲဒ်အံၤ, ပှၤအိၣ်ဖျဲၣ်လၢအပိာ်မုၣ်န့ၣ် အိၣ်ဝဲစှၤနံၤစှၤသီဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒဲးဘးလီၤ. တၢ်ကီတၢ်ခဲလီၤ. လူသည် မိန်းမဖွားသောသူဖြစ်သဖြင့် အသက်တို၍ ဒုက္ခနှင့်ပြည့်စုံ၏။ အဃိသတးတနံၤညါပတၢ်အိၣ်မူလၢဟီၣ်ခိၣ်ချၢန့ၣ် စးထီၣ်လၢပအိၣ်ဖျဲၣ် တုၤလၢပသံတစုန့ၣ် ပထံၣ်ဘၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်, ပှၤဖိသၣ်လၢဟဲထီၣ်လၢအမိၢ်အဘၢပူၤတဘျီဃီန့ၣ် ကကွၢ်ဆၢၣ်မဲာ်တၢ်ဝဲလီၤန့ၣ်, လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ် စးထီၣ်ဒီးအတၢ်အိၣ်မူလၢတၢ်ဟီၣ်တၢ်ယၢၤန့ၣ်လီၤ. ဘၣ်ဆၣ်ဒီးကစၢ်ယွၤန့ၣ်တဲဝဲဒ်အံၤ, ကစၢ်ယွၤန့ၣ် အဲၣ်ဒိးလၢပသူၣ်ခုသးခု, အဲၣ်ဒိးဟ့ၣ်ပှၤတၢ်သူၣ်ခုသးခု, မ့ၢ်ကပသးဝံၣ်တၢ်သးဝံၣ်န့ၣ်, ယ့ၣ်ၡူးပတၢ်သးခု, ပထံထီၣ်ပၢၢ် ပတၢ်ကပီၤဟီၣ်ခိၣ်တၢ်မုာ် တမုာ်ပှၤလၢၤဘၣ်, နမ့ၢ်ပတၢ်မုၢ်လၢ်. တၢ်လၢပအဲၣ်ဒိးတဲန့ၣ်, တၢ်သးခုန့ၣ်အိၣ်ဒၣ်လၢကစၢ်ယွၤအပူၤလီၤ. ဒီးတၢ်သးခုလၢကစၢ်ယွၤအပူၤန့ၣ်မ့ၢ်ပဂံၢ်ပဘါလီၤ. ဟီၣ်ခိၣ်တဖျၢၣ်မ့ၢ်ကီမ့ၢ်ခဲမ့ၢ်အၢမ့ၢ်သီမ့ၢ်နးမ့ၢ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ်ဒီး သူၣ်ခုသးခုတက့ၢ်, ဘၣ်ဆၣ်ဒီးသးခုလၢကစၢ်အပူၤတက့ၢ်. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. တၢ်လၢပအဲၣ်ဒိးတဲ သးခု, ယစံးကဒီးသးခု. လံာ်ရိမ့ၤအဆၢဒိၣ် 12 အဆၢဖိ 15, သးခုဃုာ်ဒီးပှၤလၢအသးခုသ့ၣ်တဖၣ်တက့ၢ်. ယၤဒုးအါတက့ၢ် ယမၤလိတၢ်အီၤန့ၣ်, တဘျီဘျီန့ၣ် ပှၤမ့ၢ်သးခုပသးခုတကဲဘၣ်. ပှၤမ့ၢ်မၤန့ၢ်ပှၤတၢ်အဲၣ်တီ ယဲယသးခု, ပှၤတဂၤအံၤဒုး မၤန့ၢ်အတၢ်အဲၣ်တီလံ, သူၣ်ခုသးခု သးခုစၢၤအီၤ လၢတၢ်အိၣ်ဖှိၣ်ပူၤန့ၣ်အိၣ်တဂၤ, အဝဲပာ်တၢ်အဲၣ်တီ အိၣ် 7 နံၣ် 8 နံၣ်, မိၢ်ပၢ်တဘၣ်သးဒီး အဝဲဟဲတဲယၤ, သရၣ်ဧၢ, ပအဲၣ်ဒိးဟံးနံၤလီၤပသးလံ, မိၢ်ပၢ်ခံခီတဘၣ်သးဝဲ, ဒီးယဲန့ၣ် ပှၤအဲၣ်လိာ်သးန့ၣ် ယအဲၣ်ဒိးလၢပှၤမၤန့ၢ်လိာ်သးလီၤ. ယတၢ်ဘၣ်တဘၣ်တသ့ၣ်ညါဘၣ်. ယတဲမုၢ်တၢ်န့ၣ် သုတၢ်ဝဲန့ၣ် ကျဲကအိၣ်တ့ၢ်ဧါတခါလီၤ. ဘၣ်ဆၣ်သနာ်က့န့ၣ်ဒုး တမ့ၢ်လၢတၢ်အၢအဂီၢ်တဂ့ၤ. ဒီးပှၤတနီၤနီၤဟ့ၣ်ကူၣ်အီၤလၢအဝဲမ့ၢ်သ့ၣ်ကဃ့ၢ်စိာ်လိာ်သးနၤ, ဒီးယတဲသုတၢ်တဘၣ်, ခီဖျိလၢသုမိၢ်သုပၢ်တဘၣ်သးအဃိန့ၣ်ဒီး သုအဲၣ်လိာ်သုသးအဃိန့ၣ်ဒီး ပအဲၣ်ဒိးလၢသုန့ၢ်ဘၣ်ကစီဒီ ဘၣ်ဆၣ်ဒီး သုတလဲၤလၢတၢ်အၢတၢ်သီအကျဲတဂ့ၤ. မ့ၢ်တကီလဲၤပိာ်လိာ်သးသုခံဒီး လဲၤကိးသုသကိးခံဂၤသၢဂၤဒီး သရၣ်လၢအဖျီသုသ့အိၣ် ဖဲတီအူဒုးပှၤဖျီသုတသ့ဘၣ်. ဘၣ်မနုၤလဲၣ်န့ၣ် ပအိၣ်ဒီး ပသ့ၣ်ညါသ့ၣ်ခီခံကပၤယၤခီ ပမဲာ်ကိၢ်နါကိၢ် လဲၤလၢန့ၣ် အဝဲန့ၣ်ပှၤဖျီသုသ့, ဒီးလၢအဝဲမ့ၢ်သ့ၣ်ကလဲၤ ယၤဆဲးန့ၢ်အီၤ phone ဒံး, ပဖိခံဂၤအဲၣ်ဒိးဖျီသး, တၢ်အိၣ်ဒံးတၢ်ကီတၢ်ခဲ, အဝဲစး မ့ၢ်တဟဲလဲၣ်ဟဲလဲၣ် ဖျီန့ၢ်အီၤသ့ ဒီးအဝဲမ့ၢ်သ့ၣ်သကိးခံဂၤလဲၤဖျီသး, သူၣ်ခုသးခုသးခုစၢၤ, အမိၢ်ပၢ်ဒီးမ့ၢ်သးခုတသးခုတသ့ၣ်ညါဘၣ်. ဘၣ်ဆၣ်ဒီး အဝဲမ့ၢ်သ့ၣ်အိၣ်ယံာ်လီၤယံာ်လီၤဒီး အဝဲမ့ၢ်သ့ၣ်စ့ၢ်ကီး ပတဲဘၣ်လၢ သူၣ်ခုသးခုဘၣ် ဒီးအမိၢ်ပၢ်ခံခီယၢ်ဘၣ်စ့ၢ်ကီးန့ၣ် လၢကစၢ်ယွၤအဘျုးအဖှိၣ်အဃိန့ၣ်ဒီး နၢ်ပၢၢ်စၢၤအီၤဒီးသူၣ်ခုသးခုဘၣ်ကစီဒီ, ဒီးအဝဲန့ၣ်ဒီး ယတဲဒ်မး ပသးခုဃုာ်ဒီးပှၤလၢအသးခု သ့ဝဲ, ဖဲအဝဲသ့ၣ်တဖၣ်အိၣ်ဒီး အတၢ်ဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိန့ၣ်လီၤ. လံာ် ပှၤစံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 14, စံၣ်တဲၤတဲလီၤတၢ်အဆၢဒိၣ် 17 အဆၢဖိ 14, ဖဲပဘၣ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် သူၣ်ခုသးခုတက့ၢ်. ဖဲပဘၣ်ကီဘၣ်ခဲအဆၢကတီၢ်န့ၣ် ကွၢ်ထံဆိကမိၣ်တက့ၢ်. အဂ့ၢ်ဒ်အံၤန့ၣ် မ့ၢ်ဒ်သိးဒီးပကနၢ်ပၢၢ်တၢ်လၢအခဲခီဖျိဆူညါန့ၣ် ကစၢ်ယွၤဟ့ၣ်တၢ်ခွဲးတၢ်ယာ်လၢ တၢ်ဆိၣ်ဂ့ၤဆိၣ်ဝါဒီးတၢ်ကီတၢ်ခဲခံခါလီၢ်လီၤ. လၢပယီၤကျိာ်တဲ ကောင်းစားသည့်ကာလ၌ ဝမ်းမြောက်ပါ။ ဆင်းရဲသည့်ကာလမှာ ဆင်ခြင်ပါ။ လူသည် မိမိနောက်မှ ဖြစ်လတံ့သောအရာတို့ကို သိမည်အကြောင်း ဘုရားသခင်သည် ကောင်းစားခြင်းနှင့် ဆင်းရဲခြင်းကိုလည်း အလှည့်လှည့်ပေးတော်မူ၏။ ပအိၣ်ဒီးပတၢ်ကွၢ်ဆၢၣ်မဲာ်ဒ်န့ၣ်အသိးသ့ၣ်တဖၣ်မး, လၢတၢ်န့ၣ်အဃိသတးဒီး တမ့ၢ်ထဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ်, မ့မ့ၢ်ဒီးတၢ်ဆိၣ်ဂ့ၤဆိၣ်ဝါဒီးတၢ်သူၣ်ခုသးခုသ့ၣ်တဖၣ်အိၣ်. လၢတၢ်န့ၣ်အဃိန့ၣ် လၢတၢ်သူၣ်ခုသးခုအပူၤန့ၣ် သးခုတက့ၢ်, သးခုဃုာ်ဒီးပှၤလၢအသးခုတက့ၢ်. စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 18, တနံၤညါအံၤ တၢ်အီၣ်ဘၣ်အီဘၣ်မ့ၢ်ဂ့ၤ, တၢ်လၢပကွၢ်အီၤလၢမုၢ်ဖီလာ်ခဲလၢာ်ခဲဆ့, ဒီးတၢ်လၢပဂုာ်ကျဲးစၢးဒီးပမၤန့ၢ်ဘၣ်ခဲလၢာ်ခဲဆ့, အန့ၣ်မ့ၢ်တၢ်ဒၣ်ဟဲခီဖျိလၢကစၢ်ယွၤလၢပကသူၣ်ခုသးခုအဂီၢ်လီၤ. အဃိသတးဒီးတနံၤညါအံၤန့ၣ် ပဂုာ်ကျဲးစၢးဒ်သိးပကဖျိတၢ်ဒိးစဲး, ဒီးပဖျိတၢ်ဒိးစဲး, ဒီးပဖျိအဃိသတးဒီး ပသူၣ်ခုသးခုဘၣ်. ဒီးပဝဲစ့ၢ်ကီးန့ၣ် ပဖိပလံၤဒီးမ့ၢ်ဒိးစဲးဒီး မ့ၢ်ဖျိဒီးပသူၣ်ခုသးခုစ့ၢ်ကီးစၢၤအီၤ, လၢတၢ်သူၣ်ခုသးခုအပူၤ မ့ၢ်ဖျိသးဒီး ပလဲၤအိးထီၣ်ညၣ် ဒီးပသူၣ်ခုသးခုစၢၤအီၤ, မ့ၢ်ထီၣ်တလိၣ်လီၤသးဒီး ပလဲၤထီၣ်တလိၣ်န့ၢ်အီၤဒီး ပသူၣ်ခုသးခုစၢၤလၢအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး သးခုလၢကစၢ်အပူၤတက့ၢ်, တဘၣ်သးခုလၢတၢ်သ့ၣ်တဖၣ်အံၤအပူၤတဂ့ၤဒဲး. တၢ်သ့ၣ်တဖၣ်န့ၣ်မနုၤလဲၣ်ဆိုတော့ ကတိၤဒိအဆၢဒိၣ် 31 အဆၢဖိ 3, သုတဟ့ၣ်သုဂံၢ်သုဘါလၢပိာ်မုၣ်န့ၣ်တဂ့ၤ. လၢပယီၤကျိာ်တဲဝဲဒ်, သင့်ရဲ့အစွမ်းသတ္တိကို မိန်းမတို့အား မပေးနှင့်။ ရှင်ဘုရင်တို့ကို ဖျက်ဆီးတတ်သောအရာ၌ သင့်အကျင့်အကြံ အပြုအမူတို့ကို မအပ်နှင့်။ ခီန့ၣ် ပသုတသူၣ်ခုသးခုလၢတၢ်ဘၣ်ထွဲဒီး ပိာ်မုၣ်ပိာ်မၢၤသ့ၣ်တဖၣ်. ပှၤဟီၣ်ခိၣ်ဖိသ့ၣ်တဖၣ်အဲၣ်ဒိးသးခုအဃိန့ၣ် ဟးမၤသူၣ်ခုသးခုသးလၢ ပိာ်မုၣ်ပိာ်မၢၤသ့ၣ်တဖၣ်. အန့ၣ်တမ့ၢ်တၢ်လၢအဒုးသးခုပှၤဘၣ်. ကတိၤဒိအဆၢဒိၣ် 31 အဆၢဖိ 4, သုတမၤသူၣ်ခုသးခုသုသးလၢ တၢ်အီမူၤအီၣ်ဘှီၣ် စပံးထံဒီးသံၣ်ဧိၤမ့ၤဧိၤန့ၣ်တဂ့ၤ. ပှၤတဲဝဲဒ်အံၤ, ပအဲၣ်ဒိးသူၣ်ခုသးခုအဃိန့ၣ် ပအိတၢ်လီၤ. လံာ်ကတိၤဒိ 31 အဆၢဖိ 4 ဒီး 5, ပှၤဝဲသ့ၣ်တဖၣ်န့ၣ် မ့ၢ်ပှၤလၢအကဟးဂီၤ, ဟ့ၣ်ဧိၤသံဧိၤမ့ၢ်ဧိၤလၢပှၤလၢအသးဟးဂီၤ, ပှၤလၢအဘူးကဟးဂီၤသ့ၣ်တဖၣ်. အဃိသတးဒီးတနံၤညါအံၤ ပသူၣ်ခုသးခုန့ၣ် သုတသူၣ်ခုသးခုလၢ သံဧိၤဂာ်ဧိၤ ဒီးတၢ်အီၣ်မူးအဘီၣ်ပူၤတဂ့ၤ. သုတသူၣ်ခုသးခုလၢ ပှၤတၢ်တဂ့ၤ. 1 စီၤပၤအဆၢဒိၣ် 21 အဆၢဖိ 4, 1 စီၤပၤအဆၢဒိၣ် 21 အဆၢဖိ 4, အဝဲန့ၣ်မ့ၢ်စီၤပၤအၤဟၣ် အဝဲသးလီစီၢ်နးဖိအစပံးလီၢ်တခါန့ၣ် မံတန့ၢ်အီၤတန့ၢ်ဘၣ်. လၢခံအမါတဂၤန့ၣ်ဒီး မၤသံကွံာ်စီၢ်နးဖိဝံၤဒီး ဟ့ၣ်က့ၤအဝၤလၢပှၤစပံးလီၢ်တခါန့ၣ်, အိ စီၤပၤအၤဟၣ်သူၣ်ခုသးခုမးလၢအမၤန့ၢ်ကလီပှၤတၢ်. အဝဲန့ၣ်တမ့ၢ်တၢ်သးခုလၢပဘၣ်သးခုဘၣ်. ကစၢ်ယွၤမၢပသးခုန့ၣ်တမ့ၢ်တၢ်ဒ်န့ၣ်အစါသ့ၣ်တဖၣ်ဘၣ်. မ့မ့ၢ်တခီန့ၣ် သးခုလၢကစၢ်အပူၤ, သးခုလၢတၢ်မ့ၢ်တၢ်တီ, အဝဲန့ၣ်မ့ၢ်တၢ်လၢကစၢ်ယွၤမၢပသးခုန့ၣ်လီၤ. ရံၣ်ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. တနံၤညါအံၤ ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ်, ပအိၣ်ဒီးတၢ်သူၣ်အုးသးအုးထဲလဲၣ်ထဲလဲၣ်, ပတမ့ၢ်ပှၤလၢအတၢ်မုၢ်လၢ်သ့ၣ်တဖၣ်တအိၣ်အဃိဒီး ပသုတသးအုးတဂ့ၤ. သးခုလၢပအိၣ်ဒီးပတၢ်မုၢ်လၢ် လၢကစၢ်ယွၤဟ့ၣ်န့ၢ်သါပှၤအဃိန့ၣ်တက့ၢ်. လံာ် 1 သ့းစၤလနံ အဆၢဒိၣ် 4 အဆၢဖိ 13, သုတသူၣ်အုးသးအုးဒ်သိးပှၤလၢအတၢ်မုၢ်လၢ်သ့ၣ်တဖၣ်တအိၣ်န့ၣ်တဂ့ၤ. မျှော်လင့်ခြင်းမရှိသောသူများ ဝမ်းနည်းသကဲ့သို့ ဝမ်းမနည်းပါနှင့်. တနံၤညါအံၤန့ၣ် ပအိၣ်လၢဟီၣ်ခိၣ်ချၢ ပအိၣ်ဒီးတၢ်ကီတၢ်ခဲ ဒၣ်ကယၢၢ်, ပအိၣ်ဒီးပတၢ်မုၢ်လၢ်လၢကစၢ်ယွၤအအိၣ်, လၢကစၢ်ယွၤဟ့ၣ်န့ၢ်သါပှၤတၢ်သူၣ်ခုသးခုန့ၣ်လီၤ. လံာ်မၤတၢ်အဆၢဒိၣ် 16 အဆၢဖိ 25 ဒီး 26, စီၤပီလူးဒီးစီၤစံလၤ တၢ်ကွၢ်ဆၢၣ်မဲာ် တၢ်နးတၢ်ဖှီၣ် တၢ်ဒိတၢ်တီၢ် တၢ်ဆၢတၢ်ဝ့ၤလၢဃိာ်ပူၤဘၣ်ဆၣ်ဒီး လၢဖးဖီမုၢ်တကွၢ်မုၢ် စံးထီၣ်ပတြၢၤကစၢ်ယွၤ. လံာ်မၤတၢ်အဆၢဒိၣ် 16 အဆၢဖိ 26 တဲဝဲဒ်အံၤ, ထိုခဏခြင်းတွင် မြေကြီးသည် ပြင်းစွာလှုပ်သောကြောင့် ထောင်ခြေရင်းလည်း လှုပ်ရှား၏။ တံခါးရှိသမျှ ချက်ခြင်းပွင့်၍ လူအပေါင်းတို့သည် နှောင်ဖွဲ့ခြင်းနှင့် လွတ်ကြ၏။ တနံၤညါတၢ်စၢဃာ်ပှၤလၢတၢ်အမံၤ တၢ်အၢတၢ်သီသ့ၣ်တဖၣ်, ဘၣ်ဆၣ်ဒီးနမ့ၢ်သူၣ်အုးသးအုးလၢတၢ်စၢဃာ်သ့ၣ်တဖၣ်အဃိန့ၣ် နထူၣ်ဖျဲးတသ့နီတဘျီဘၣ်. တနံၤညါအံၤ သူၣ်ခုသးခု သူၣ်ဖှံသးညီ စံးဘျုးစံးဖှိၣ် စံးထီၣ်ပတြၢၤကစၢ်လၢတၢ်ကီတၢ်ခဲအပူၤဒၣ်လဲာ်တက့ၢ်. အဂ့ၢ်ဒ်အံၤ, ကစၢ်ယွၤသ့တၢ်လၢာ်တုၤဒၣ်လဲာ် အကမၤထူၣ်ဖျဲးကွံာ်နၤလၢတၢ်ဒ်န့ၣ်သ့ၣ်တဖၣ်အပူၤသ့ဝဲ. အဃိသတးန့ၣ် သးခုလၢကစၢ်ယွၤအပူၤန့ၣ်တက့ၢ်. လံာ်လီၣ်ဖျါ အဆၢဒိၣ် 19 အဆၢဖိ 7, သူၣ်ခုသးခုလၢကစၢ်ယ့ၣ်ၡူးခရံာ်မုၢ်တနံၤန့ၣ် ပကကဲထီၣ်ဘၣ် ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, တလးမူးပိာ်မုၣ်အါတက့ၢ်ပထံၣ်သူၣ်ခုသးခု, တလးမူးပိာ်မုၣ်လၢအသူၣ်အုးသးအုးသုပတသ့ထံၣ်ဘၣ်. ဘၣ်ဆၣ်ဒီး ကစၢ်ယွၤဟ့ၣ်န့ၢ်ပှၤတၢ်ခွဲးတၢ်ယာ်ခီဖျိလၢပကကဲထီၣ်ဘၣ် ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်လၢမုၢ်တနံၤ ကစၢ်ယ့ၣ်ၡူးခရံာ်ကဟဲလီၤသဂၢၢ်ပှၤ ဒ်တလးမူးပိာ်မုၣ်သ့ၣ်တဖၣ်, ဒီးပကအိၣ်ဘၣ်ဒီးတၢ်သူၣ်ခုသးခုန့ၣ်လီၤ. ငါတို့သည် ဝမ်းမြောက်ရွှင်လန်းကြကုန်၊ ဂုဏ်တော်ကိုလည်း ချီးမွမ်းကြကုန်။ အကြောင်းမူကား၊ သိုးသငယ်မင်္ဂလာပွဲခံချိန်ရှိပြီ။ တၢ်ဆၢကတီၢ် တၢ်ကီတၢ်ခဲအါထဲလဲၣ်ထဲလဲၣ်ဘၣ်ဆၣ်ဒီး ပဘူၣ်ထီၣ် ဒီးကစၢ်ယ့ၣ်ၡူးခရံာ် အတလးမူးလၢအကဟဲအိၣ်ပှၤန့ၣ်လီၤ. လံာ်လီၣ်ဖျါအဆၢဒိၣ် 21 အဆၢဖိ 4, ဘုရားသခင်သည် သူတို့မျက်စိ၌ရှိသော မျက်ရည်ရှိသမျှကို သုတ်တော်မူတယ်။ နောက်တစ်ဖန် သေဘေးမရှိ၊ စိတ်မသာညည်းတွားခြင်းမရှိ၊ အော်ဟစ်ပင်ပန်းခြင်းမရှိ၊ အကြောင်းမူကား၊ ရှေးဖြစ်ဘူးသောအရာ ရွေ့သွားတယ်။ တၢ်ခဲလၢာ်အမၤဃုာ်မၤတ့ၢ်သးလၢတၢ်ခဲလၢာ်ခဲဆ့န့ၣ် ဘၣ်တၢ်မၤဟါမၢ်ကွံာ်အီၤခဲလၢာ်ခဲဆ့, ဒီးပမဲာ်ထံမဲာ်နိလၢအလီၢ်လၢပမဲာ်သးအပူၤသ့ၣ်တဖၣ်န့ၣ် ကဘၣ်တၢ်ထွါကွံာ်န့ၢ်ပှၤ ဖဲပကဲထီၣ်ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, ဖဲကစၢ်ယွၤအခီၣ်ထံးမဲာ်ညါ, ဒီးတၢ်အၢတၢ်သီတၢ်ကီတၢ်ခဲ တၢ်နးတၢ်ဖှီၣ်တၢ်ကိၢ်တၢ်ဂီၤလၢပဘၣ်ကွၢ်ဆၢၣ်မဲာ်လၢဖဲအိၣ်ဖျဲၣ်ဒီးပဘၣ်ဟီၣ်တဂၤအံၤန့ၣ်, မုၢ်နံၤဝဲန့ၣ်န့ၣ် ကထူၣ်ဖျဲးထီၣ်ခဲလၢာ်ခဲဆ့ ဒီးပကဒိးန့ၢ်ဘၣ်က့ၤတၢ်သူၣ်ခုသးခုလၢကစၢ်ယွၤအပူၤန့ၣ်လီၤ. ထါစံးထီၣ်ပတြၢၤ 126 အဆၢဖိ 1 တုၤလၢ 3, ထါစံးထီၣ်ပတြၢၤ 126 အဆၢဖိ 1 တုၤလၢ 3, တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တနံၤတစုပထးခိၣ်ပှဲၤဒီးတၢ်နံၤတၢ်အဲၣ်ဒီးပပျ့ၤပှဲၤဒီးတၢ်သးဝံၣ်လီၤ. တနံၤတစုအဝဲသ့ၣ်စံးလၢပှၤကလုာ်တဖၣ်ကလဲၤ ယွၤမၤတၢ်အဒိၣ်လၢအဂီၢ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ခဲအံၤန့ၣ် ပတၢ်အိၣ်မူဂဲၤလၢဟီၣ်ခိၣ်ချၢ မ့ၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကနၣ်တၢ်ဖှီၣ်, ဘၣ်ဆၣ်ဒီးမ့ၢ်ဒၣ်တၢ်တစိၢ်တလီၢ်. လၢတၢ်န့ၣ်အဃိန့ၣ် မုၢ်တနံၤန့ၣ် တၢ်ကီတၢ်ခဲန့ၣ် ကကဲထီၣ်ဒ်သိးဒီးတၢ်မံမီၢ် ဖဲန့ၣ်နကထံၣ်သ့ၣ်ညါဝဲ ကစၢ်ယွၤမၤတၢ်အဒိၣ်လၢနဂီၢ် ဒီးနကသးခုဘၣ်လၢကစၢ်ယွၤအပူၤ လၢကစၢ်ယွၤမၤတၢ်အဒိၣ်လၢနဂီၢ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် လံာ်နဃ့မယၤ အဆၢဒိၣ် 8 အဆၢဖိ 10 လဲၤတၢ်, ဒီးအီၣ်တၢ်ဝံၣ်တၢ်ဆၢ, သုတသူၣ်အုး သုတသးအုးတဂ့ၤ, ဒီးသးခုတက့ၢ်. အဂ့ၢ်ဒ်အံၤ, ကစၢ်ယွၤအတၢ်သူၣ်ခုသးခုန့ၣ်မ့ၢ်ပဂံၢ်ပဘါလီၤ. ပှၤလၢအသူၣ်ခုသးခုတကဲန့ၣ် အတၢ်ဂံၢ်တၢ်ဘါတအိၣ်ဘၣ်. ဒီးပမ့တမ့ၢ်ပှၤလၢအမၤသးခုကစၢ်ယွၤစ့ၢ်ကီးန့ၣ် ပတၢ်ဂံၢ်တၢ်ဘါတအိၣ်စ့ၢ်ကီးဘၣ်. လၢတၢ်န့ၣ်အဃိ တနံၤညါအံၤ ပကကွၢ်ဆၢၣ်မဲာ် မုၢ်နံၤမုၢ်သီလၢအကဟဲခီဖျိကဒီးဆူညါန့ၣ် ပလိၣ်ဘၣ်တၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါန့ၣ် ဟဲခီဖျိလၢကစၢ်ယွၤအအိၣ်, ဒီးကစၢ်ယွၤ အတၢ်ဂံၢ်တၢ်ဘါန့ၣ်မ့ၢ်လဲၣ်, တၢ်သူၣ်ခုသးခုလၢကစၢ်ယွၤအပူၤ လၢကျဲမ့ၢ်ကျဲတီသ့ၣ်တဖၣ်. ဒီးပသုတမ့ၢ်ပှၤလၢဟးဃုပတၢ်သူၣ်ခုသးခုလၢကျဲအတမ့ၢ်တတီမုၢ်ကပတဲတဝံၤလံ. တၢ်အီမုၢ်အီဘှီသ့ၣ်တဖၣ်, တၢ်ကလုာ်ကလိသ့ၣ်တဖၣ်, တၢ်မၤန့ၢ်ဟးမၤန့ၢ်ကလီပှၤတၢ်သ့ၣ်တဖၣ်တဂ့ၤ. မ့မ့ၢ်တခီ ပသူၣ်ခုသးခုလၢ တၢ်ကီတၢ်ခဲမ့ၢ်ဘၣ်ပှၤထဲလဲၣ်ထဲလဲၣ်ဘၣ်ဆၣ်ဒီး ပအိၣ်ဒီးပကစၢ်ယွၤ, ပအိၣ်ဒီးပတၢ်မုၢ်လၢ် လၢအဝဲမုၢ်တနံၤန့ၣ် ကဒုးကဲထီၣ်ပှၤလၢအတလးမူးပိာ်မုၣ်, ပမဲာ်ထံသ့ၣ်တဖၣ်တဘၣ်တၢ်ထွါကွံာ်န့ၢ်ပှၤခဲလၢာ်ခဲဆ့, ဒီး ပကအိၣ်ဘၣ်လၢကစၢ်ခီၣ်ထံးမဲာ်ညါ တၢ်လီၤစိၤလီၤဃၣ်လၢအပှဲၤဒီးတၢ်သူၣ်ခုသးခုလီၤ. လၢဟီၣ်ခိၣ်ချၢမ့ၢ်ယတၢ်တစိၢ်တလီၢ်လီၤ. ပတၢ်ကွၢ်ဆၢၣ်မဲာ်မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး မ့ၢ်ယတၢ်တစိၢ်တလီၢ်လီၤ. လၢတၢ်န့ၣ်အဃိန့ၣ် ပကက့ၤအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါမ့ၢ်တၢ်လီၤထူလီၤယိာ်. လၢတၢ်န့ၣ်အဃိန့ၣ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိန့ၣ် သုတလဲလိာ်ကွံာ်သုတၢ်အိၣ်မူအိၣ်ဂဲၤ ဒ်ပှၤတနီၤနီၤအသိးတဂ့ၤ. တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိန့ၣ် ဟးမၤကလုာ်ကလိ ဟးကဲထီၣ်တၢ်ကလုာ်ကလိ, ဟးပျီဆူန့ၣ်ဆူန့ၣ်, ပှၤဒ်န့ၣ်အသိးသ့ၣ်တဖၣ်န့ၣ် ကစၢ်ယွၤတဘၣ်သးဘၣ်. မ့မ့ၢ်တခီ လၢတၢ်နးတၢ်ဖှီၣ်အပူၤန့ၣ် သးခု, ကွၢ်ဆၢၣ်မဲာ်ဒူဒူ သူၣ်ခုသးခုလၢကစၢ်ယွၤအပူၤတက့ၢ်. ဖဲန့ၣ်နကအိၣ်ဒီးတၢ်ဂံၢ်တၢ်ဘါအသီ လၢနကကွၢ်ဆၢၣ်မဲာ်မုၢ်နံၤမုၢ်သီ လၢအကဟဲကဒီးသ့ၣ်တဖၣ်. အန့ၣ်မ့ၢ်ပတၢ်ဟ့ၣ်ဂံၢ်ဘါလိာ်သးလၢမုၢ်ဟါနၣ်ရံၣ်, ပတၢ်ဟ့ၣ်ဂံၢ်ဘါက့ၤပသူၣ်စၢ်သးဘီၣ် ပဖိဒံဖိသၣ်သ့ၣ်တဖၣ် လၢမုၢ်ဟါနၣ်ရံၣ်အံၤ အဂ့ၢ်ဒ်အံၤ, သုတမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်ဘၣ်. ဖိသၣ်လၢသရိာ်သ့ၣ်တဖၣ်အခီၣ်ဒ်သိးယၤအံၤ, ပှၤရဲၣ်န့ၣ် တမၤလိမၤဒိးဘၣ်တၢ်အီၣ်မံအီၣ်မံ, အိၣ် 12 နံၣ် အိၣ်ထဲလၢယၤလံအဂီၢ်, ပိာ်မုၣ်ဖိ, နသံကွၢ်အိၣ်လွံၢ်တီၤ, အန့ၣ်မ့ၢ်တထီၣ်ဘၣ်ဒံးဘၣ်. ပတဲလၢလီၤသူၣ်အုးသးအုးသ့ဘၣ်ဆၣ်ဒီး, ထီၣ် Sunday school ပျီအံၤ, ပှၤရဲၣ်ထီၣ် Sunday school ယကွၢ်န့ၣ် တနီၤအိၣ်လၢတက္ကသိုလ်ယဲ ဟဲထီၣ် Sunday school ပမၢရူလံာ်စီဆှံ, ပမၢမၤ action song, ဖိသၣ်ရဲၣ်ဒ်န့ၣ်ကိးဂၤဒဲးလီၤ. အဝဲသ့ၣ်အိၣ်ဒီးတၢ်မုၢ်လၢ်လၢကစၢ်ယွၤအပူၤ သူၣ်ခုသးခုကဲအီၣ်မ့ၤအီထံဘဲ, တဆူၣ်တစါဘၣ်. အန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါလၢပကကွၢ်ဆၢၣ်မဲာ် မုၢ်နံၤအကီအခဲလၢကဟဲဘၣ်ပှၤသ့ၣ်တဖၣ်န့ၣ်လီၤ. တယံာ်တမီၢ်, တယံာ်တမီၢ်, တသ့ယံာ်လၢၤဘၣ်. ပတၢ်ကီတၢ်ခဲကဟါမၢ်သပှၢ်တၢၢ်လီၤ. အၤမ့ၣ်. သုနာ်စရၣ်, တယံာ်တမီၢ် ပကထံၣ်န့ၢ်ဘၣ် တၢ်သူၣ်ခုသးခု တၢ်သူၣ်ဖှံသးညီလၢပတၢ်အိၣ်မူ တမ့ၢ်လၢပဃိဘၣ် လၢပဂံၢ်ပဘါဘၣ်. ခီဖျိလၢကစၢ်ယွၤမၤတၢ်အဒိၣ်လၢပဂီၢ် ဒီးပကသးခုဘၣ်လၢတၢ်မၤသ့ၣ်တဖၣ်အဃိ ပတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့န့ၣ် ပကသးပ့ၤနီၣ်ဒ်တၢ်မံမီၢ်သ့ၣ်တဖၣ်, ခီဖျိလၢကစၢ်ယွၤအဃိန့ၣ် မ့ၢ်ပတၢ်ဆှၢဆှါဟ့ၣ်ဂံၢ်ဘါလိာ်ပသးလၢမုၢ်ဟါနၣ်ရံၣ်အံၤန့ၣ်လီၤ. တၢ်သးခုလၢကစၢ်ယွၤအပူၤန့ၣ် မ့ၢ်ပဂံၢ်ပဘါလီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ဆီဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတူၢ်ဘါမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤအီၣ်လ့ထါအံၤန့ၣ်လီၤ. ပကလုၢ်ထီၣ်သကိးပတြီၤမၤဘူၣ်, တၢ်ပာ်လၢမူခိၣ် စံးဘၣ်နမံၤမုၣ်ဖိလၢခဲလၢာ်ဖီခိၣ်လီၤ. ဆၣ်စိၤစိၤဝါပှၤန့ၢ်ဘၣ်န့ၢ်သီဘၣ်တၢ်သီ ဆၣ်လုၢ်အီၣ်လုၢ်အီပှၤ ဒုးကူဒုးသိးပှၤ, ဟ့ၣ်ပှၤတၢ်အါမံၤလၢပတၢ်အိၣ်မူအပူၤ သးတၢ်ဘျုးဒိၣ်မးန့ၣ်လီၤ. ကစၢ်တဟါညါအံၤ ဖဲဘူၣ်ထီၣ်ဘါထီၣ်နၤ ဖဲထဲသၢဆံအခီ ဖဲစ့ၢ်ကီးတၢ်မုာ်ဖိတဆံတက့ၢ်. ကစၢ်ကသ့ဝဲမၤကဆှီဒီးသူၣ်လၢ်လၢခရံာ်ဘၣ်မၤတၢ်ဒိၣ်တၢ်ထီန့ၣ် မၤစၢၤဒီးဆိၣ်ဘၣ်န့ၣ်တက့ၢ်. ဆိၣ်ဂ့ၤဒံးစုပူၤလၢဟ့ၣ်တၢ်ကိးခီတက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ဂ့ၤဒံးပှၤကိးဂၤဒဲးတက့ၢ်. လၢခရံာ်အဃိနၢ်ပျုၢ်တၢ်မၤဆူၣ်နုာ်လီၤတၢ်ပာ်လၢမူခိၣ်, အၤမ့ၣ်. စံးဘျုးဘၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ဃုာ်ဒီးပှၤလၢအဒ့တၢ်သ့ၣ်တဖၣ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. တၢ်ဘိးဘၣ်သ့ၣ်ညါတမံၤအံၤန့ၣ်မ့ၢ်ဒၣ်ဒ်အံၤလီၤ. မဟါပဘိးဘၣ်သ့ၣ်ညါတ့ၢ်ဝံၤလံ. ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကအိၣ်ဒီးတၢ်လၢလံာ်စီဆှံအမုၢ်နံၤနီၤ, တလါညါအံၤဒ်မ့ၢ်ဝဲဒၣ် လံာ်စီဆှံအမုၢ်နံၤ, ဒီးပပာ်အီၤဒ်မ့ၢ်ဒီတလါညါန့ၣ် လံာ်စီဆှံမုၢ်နံၤအလါအသိးန့ၣ်ဒီး ပအိၣ်ဒီးတၢ်သးဝံၣ်သတြီၤ, တၢ်သးဝံၣ်သတြီၤန့ၣ်လီၤ. အဃိသတးန့ၣ်ဒီး တဟါညါအံၤန့ၣ် ပကလုၢ်ထီၣ်ပာ်စီဆှံပတၢ်သးဝံၣ်ဖိအံၤ, မ့ၢ်ဝံၤဒီး တၢ်ဘါမ့ၢ်ဝံၤဒီး ပကဟ့ၣ်လီၤက့ၤကရူၢ်ခိၣ်နၢ်သ့ၣ်တဖၣ်, ဒီးကရူၢ်ခိၣ်နၢ်သ့ၣ်တဖၣ် ကက့ၤဃုထၢဝဲ အပှၤသ့ၣ်တဖၣ် ပဘိးဘၣ်သ့ၣ်ညါတ့ၢ်လံအသိးစ့ၢ်ကီးန့ၣ်လီၤ. ဒီးစံၣ်ညီၣ်ကွီၢ်သၢဂၤ, စံၣ်ညီၣ်ကွီၢ်သၢဂၤမ့ၢ်ဒၣ် ပသရၣ်လၢဟဲလီၤတၢ်သိၣ်လိသၢဂၤ, ပပုၢ်သရၣ် Cyrus, ဒီးပပုၢ်သရၣ်ရွှ့, ဒီးပပုၢ်သရၣ် Macy သ့ၣ်တဖၣ် အဝဲသ့ၣ်ကကဲန့ၢ်ပှၤ စံၣ်ညီၣ်ကွီၢ်လၢတၢ်သတြီၤအဆၢကတီၢ်စ့ၢ်ကီးန့ၣ်လီၤ. ဒီးတၢ်သးဝံၣ်တယုၢ်အံၤန့ၣ် မ့ၢ်ဝဲဒၣ် ပပုၢ်သရၣ်ယူၤဒံစ့ အဝဲဒၣ်ကွဲးထုးထီၣ်ဝဲဒၣ်, ဒီးမ့ၢ်ဝဲဒၣ် တၢ်သးဝံၣ်စလိဖိ, ဘၣ်ဆၣ်သနာ်က့ဒီး ပသးဝံၣ်အီၤမုာ်ဒိၣ်မးန့ၣ်လီၤ. အဃိဒီး တၢ်သတြီၤတဘျီအံၤစ့ၢ်ကီးန့ၣ် မ့ၢ်ဒၣ်ပသရၣ်သၢဂၤ အဝဲသ့ၣ်အတၢ်သုးတၢ်ကျဲၤ ဒီးပာ်ဝဲဒၣ်လၢအဝဲသ့ၣ်အတၢ်ဟဲလီၤတၢ်သိၣ်လိတဘျီအံၤစ့ၢ်ကီးန့ၣ်လီၤ. အဃိသတးဒီး ပဟ့ၣ်ဂံၢ်ဟ့ၣ်ဘါဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢပကထဲးဂံၢ်ထဲးဘါ ပကကၠီၣ်တၢ်သးဝံၣ်အဂ့ၤကတၢၢ် လၢတၢ်မၤလၤကပီၤကစၢ်ယွၤ ဒီးလၢတၢ်မၤလၤကပီၤလံာ်စီဆှံအမုၢ်နံၤအဂီၢ်, ဃုာ်ဒီးပဒီပုၢ်ဝဲၢ်လၢ အိၣ်လၢကၠိကရၢၢ်အပူၤအံၤ ကအိၣ်ဝဲဒၣ်တဖု, ဒီးမိၢ်ပၢ်ကအိၣ်ဝဲဒၣ်တဖု, ကၠိကရၢၢ်န့ၣ်ကထွဲဒီးခံဖုနီၤ, အဝဲပပုၢ်သရၣ် Cyrus အဝဲကတီခိၣ်ရိၣ်မဲစ့ၢ်ကီးန့ၣ်လီၤ. ဒီးပကရုၢ်အီၤန့ၣ်အိၣ်လွံၢ်ကရုၢ်အဃိဒီးခဲလၢာ်ခဲဆ့ ကအိၣ်ဝဲဒၣ်ဃုဖုန့ၣ်လီၤ. မ်တၢ်ဘျုးဒိၣ်မးန့ၣ်လီၤ. တၢ်ဘျုးလီၤ. စံးဘျုးဘၣ်က့ၤကစၢ်ယွၤလၢဟ့ၣ်ကဒီးပဝဲ ပၢ်သ့ၣ်တဖၣ်တၢ်ခွဲးတၢ်ယာ် လၢတဟါအံၤ 6 နၣ်ရံၣ် လၢပကအိၣ်ဒီးတၢ်မၤလိကစၢ်အကလုၢ်ကထါ လၢပတံၤသ့ၣ်ခိၣ်ဘံၣ်ထူအဟံၣ်, ဒီးတဟါညါအံၤပှၤလၢကလုၢ်အီၣ်လုၢ်အီဒီးကသိၣ်လိနဲၣ်ယုၤပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလီၤ. ဝဲ တၢ်ဘူၣ်တၢ်ဘါ ယွၤလီၤဆီဒၣ်တၢ်လၢသးစၢ်အကတီၢ်ဒ် ပအိၣ်ဒီးတၢ်ခိၣ်တီတခါလၢမ့ၢ်ဒၣ် ဟဲဒီးဟံးန့ၢ်ကစၢ်အကလုၢ်ကထါက့ၤဒီးစီၤတၢ်ဆိၣ်ဂ့ၤန့ၣ်လီၤ. အဃိန့ၣ် အိၣ်ဒီးကိးမုၢ်ဂၤလီၤ မၤဂ့ၤတနွံဆိ မိၢ်ယိၣ်တစူၢ်ဃိသရၣ် တကျါကပာ်တံာ်ဧါ သရၣ်ဟံၣ်သါ တီခိၣ်ရိၣ်မဲကဒီးဝဲဒၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဝဲသူၣ်စၢ်သးဘီၣ်သ့ၣ်တဖၣ် တမ့ၢ်ထဲပဝဲသ့ၣ်တဖၣ် ပဟဲကနၣ်တၢ် တၢ်လၢပှၤသးပှၢ်ထးဝဲဒၣ်တခါတဲဝဲဒၣ်တၢ်မနုၤလဲၣ်, ဒုးလဲၤပူၤကွံာ်နကလုၢ်ကထါဒ်ထံလဲၤပူၤကွံာ်လၢၢ်အသိးတဂ့ၤ. တၢ်လၢလၢၢ်န့ၣ် ထံလဲၤပူၤကွံာ်လီၤမၤမၤလီၤ. ဒီးအဝဲသ့ၣ်တဖၣ် ကဲထီၣ်ဒၣ်ထံဃံၤလီၤ. ဘၣ်ဆၣ်တနံၤအံၤန့ၣ် ပဝဲသ့ၣ်တဖၣ် လၢအိၣ်လၢကစၢ်အမဲာ်ညါဒုးတမ့ၢ်ဒ်န့ၣ်ဘၣ်. ပဟဲဘါယွၤ, ပဘါဝံၤက့ၤတမ့ၢ်ဘၣ်, ဟဲဒီးဟံးန့ၢ်တၢ်ရဲၣ်တၢ်ကျဲၤက့ၤတမ့ၢ်ဘၣ်. မ့မ့ၢ်တခီပဝဲသ့ၣ်တဖၣ် ပဟဲဒီးကနၣ်တၢ်လီၤတံၢ်လီၤဆဲး, ကနၣ်တၢ်လီၤတံၢ်လီၤဆဲးဝံၤမးတကးဒံးဘၣ်, ပဝဲသ့ၣ်တဖၣ် ပဟဲစံးဆၢတၢ်, ပဟဲစံးဆၢမးတကးဒံးဘၣ်, တၢ်လၢပစံးဆၢဘၣ်န့ၣ် ပမၤန့ၢ်စ့ၢ်ကီးဒ်ခိၣ်ဖးသ့ၣ်တဖၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဒီပုၢ်ဝဲၢ်လၢ Zoom သ့ၣ်တဖၣ် ပှၤလၢအဲၣ်ဒိးစံးဆၢတၢ်မ့ၢ်အိၣ်ဒီးယူာ်ထီၣ်ဃာ်သုစု, ဒ်န့ၣ်အသိးပဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤသ့ၣ်တဖၣ်, ပဝဲလၢအဲၣ်ဒိးစံးဆၢတၢ်သ့ၣ်တဖၣ်န့ၣ် တဟါညါပတကိးလၢ by name လၢၤမ့ၢ်, တဟါညါပကိးဒီးပှၤလၢအသးဆူၣ် လၢပိာ်မုၣ်ကျါတဂၤ လၢပိာ်ခွါအကျါတဂၤလၢပှၤလၢသးဆူၣ်ဟဲထီၣ်သ့န့ၣ်လီၤ. အဂ့ၢ်ဒ်လဲၣ်, သရၣ်စံၣ်တဲၤတဲလီၤ ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ယနာ်လၢပကနၢ်ဟူကိးဂၤဒဲးလီၤ. အစှၤကတၢၢ် အခိၣ်တီ, ဒီးလံာ်စီဆှံအဆၢဒ်ပမ့ၢ်မၤန့ၢ်အီၤစ့ၢ်ကီး အစှၤကတၢၢ်နီၤ, တမ့ၢ်တၢ်လၢအစှၤဘၣ်န့ၣ်လီၤ. အဃိတဟါညါအံၤန့ၣ် ပကွဲမုာ်ဝဲဒၣ် တဟါညါအံၤလၢပိာ်ခွါကျါတဂၤ လၢတၢ်ဘါယွၤကၠိမ့ၢ်တအိၣ်ဒီး ပကတရံးက့ၤလၢ Zoom meeting အပူၤတဖၣ်န့ၣ်လီၤ. လၢ Zoom meeting အပူၤမ့ၢ်တအိၣ် ပကတရံးက့ၤဒီးလၢ YouTube တဖၣ်န့ၣ်လီၤ. လၢ YouTube မ့ၢ်တအိၣ် ပကတရံးက့ၤလၢ Facebook တဖၣ်, အဂ့ၢ်ဒ်လဲၣ် တဟါညါအံၤ ဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်အိၣ်ဂီၢ်မုၢ်ဂီၢ်ပၤ လၢပဝဲသ့ၣ်တဖၣ်ပနၢ်ဟူကစၢ်အကလုၢ်ကထါအဃိန့ၣ်, တဟါညါအံၤဖဲဘါယွၤပကိာ်စ့ၢ်ကီးဒီး တၢ်ဆၢကတီၢ်တခါတအါဘၣ် အိၣ်ဒၣ်တၢ်သံကွၢ်က့ၤ တၢ်လၢတဟါညါအံၤပမၤန့ၢ်အီၤန့ၣ်လီၤ. ကဲ, အဆိကတၢၢ်ဒုး ပကွဲမုာ်ဆိပိာ်မုၣ်သ့ၣ်တဖၣ်အကျါတဂၤ ဒ်န့ၣ်အသိး လၢပိာ်ခွါသ့ၣ်တဖၣ်အကျါတဂၤ, ပတကိးဒီးမံၤဘၣ် ကိးဒီးမံၤခါသ့ၣ်ခါကၢ်, ဘၣ်ကိးဒီးသုမံၤပသ့ၣ်ခါကၢ်, မ့မ့ၢ်တခီဟဲထီၣ်ဒၣ်သုတၢ်, တၢ်န့ၣ်ဟဲဘါယွၤဒီး ပဟဲနၢ်ဟူကစၢ်အကလုၢ်ကထါဒီး လၢပကမၤန့ၢ်တၢ် ဒီးအိၣ်မူထွဲအဂီၢ်လီၤ. အဃိကဲ, ပိာ်ခွါ, ကဲအပိာ်မုၣ်, ဒီးဟီၣ်ခိၣ်ချၢအိၣ်လၢအပိာ်ခွါဒီးအပိာ်မုၣ်ဒီးအဆၣ်တပာ်ဘၣ် ပှၤဟဲဘါယွၤသု, အိၣ်လၢအပိာ်မုၣ်ဒီးအပိာ်ခွါခံခါလီၤ. ကဲ, လၢပိာ်ခွါတပၤ မ့ၢ်စံးဒ်န့ၣ်လၢပိာ်မုၣ်တပၤ, ဟဲ, အညါတၢ်ဘှံးနၤလဲၣ်, ဟါ, တဲဝဲ ကျဲးစၢးကရၢခိၣ်ကိးထီၣ်လဲၣ် ရှဲစဲးနၤ, မ့ၢ်သ့ၣ်ခါကၢ်ကၢ်မစါကွၢ် ပှၤစံးဆၢမ့ၢ်ဒိၣ်ဒ်ပိာ်သ့ၣ်ခါကၢ်ဒံး, ကဲ, ပဃ့ကညးလၢကျဲးစၢးကရၢခိၣ်ကိးထီၣ်န့ၢ်ပှၤခံဂၤ ပှၤလၢနကိးန့ၣ်ဟံးမူဒါနီၤ, အဝဲသ့ၣ်စံးဆၢမ့ၢ်ဒိၣ်နကဘၣ်က့ၤစံးဆၢ, ကဲ, နကကိးဒီးပိာ်မုၣ်ပိာ်ခွါခံခါလၢကိး, ကျဲးစၢးကရၢခိၣ်ဒ်သ့ၣ်ညါသုကါအါကန့ၢ်ပှၤသ့, လၢပိာ်မုၣ် မါအဲၣ်သွံၣ်ထူ, ပဝဲမိၢ်အဲၣ်သွံၣ်ထူ, အဲၣ်သွံၣ်ထူ, အဲၣ်သွံၣ်ထူ, ကဲ, ကဲပိာ်ခွါ ဟဲဒိၣ်စိ, ဟဲဒိၣ်စိ, ဟဲဒိၣ်စိ နီၢ်ကစၢ်အဒိၣ်ဝဲကွၢ်န့ၣ်, နီၢ်ခိသူၣ်န့ၣ် ဟဲဒ်လဲၣ်ဒ်လဲၣ် နတဘံၣ်ဘၣ် ယကွၢ်နတသ့လိာ်ကစီၣ်န့ၣ်, ဟဲဒီးဟဲဒိၣ်စိ, ပဒ့မုၣ်အဲၣ်သွံၣ်ထူ, မဲာ်ပြုံးထီဘိလီၤ, ဘၣ်ဂ့ၤတဘၣ်ဂ့ၤပြုံးလီၤအဝဲဒုး, အဃိန့ၣ် သးခုဒိၣ်မးလီၤ. ဒ်သိးပဒ့ခွါအဲၣ်ဒိၣ်စိ, ကဲ မၤလၢတကသးဟီပံ, ကဲပှၤလၢအဒိးန့ၢ်တၢ်ဂီၤဒိစးအီၤလၢပှၤလၢကစံးဆၢတၢ်, ဒီးမၤလၢ mic ခးဒိၣ်ဒိၣ်န့ၣ်တက့ၢ်. ဘၣ်သံကွၢ်စိမတၤလဲၣ်, ဟဲဒိၣ်စိ, ကဲ ပဒ့ခွါဟဲဒိၣ်စိ, နဲဒ်န့ၣ် တဘၣ်စ့ၢ်ကီးအိၣ်ခူသူၣ်တဂ့ၤ. နနီၢ်ကစၢ်လၢသွါဘျီန့ၣ် နအိၣ်ခူသူၣ်နာ်က့ ကွၢ်နတသ့လိာ်ဝဲနၤအံၤ, ပမၤန့ၢ်ဆူအါကတၢၢ်နၤလီၤ. အဃိန့ၣ် တဟါညါအံၤ သရၣ်ဟဲလၢကဲဘါ, ဒီးသရၣ်အံၤန့ၣ် သုသးဝံၣ်ဖုတၢ်သးဝံၣ် အဝဲမဲာ်ညါကွဲးတၢ်သးဝံၣ် မ့ၢ်ဒၣ် New Jerod, တၢ်ကတိၤလၢအမုၢ်ဂုၢ်ကျဲးစၢးကတိၤန့ၣ် မၤသကိး မၤသကိးလၢတၢ်သး သုသးဝံၣ်တၢ်ဆါလီၤ အတၢ်သးဝံၣ်န့ၣ်လီၤ. အဃိန့ၣ် တဟါညါအံၤစ့ၢ်ကီး လၢတၢ်ဟ့ၣ်ခီဟ့ၣ်နီၤအကျါန့ၣ် တမ့ၢ်ထဲအတၢ်သးဝံၣ်, အတၢ်ဟ့ၣ်ခီဟ့ၣ်နီၤလၢအနုာ်လီၤလၢနနၢ်ပူၤ နတသးပ့ၤနီၣ်နီတဘျီဘၣ်ဒီး တဟါညါအံၤတၢ်ဂ့ၢ်ခိၣ်တီ, မ့မ့ၢ်လံာ်စီဆှံတဆၢဆၢ လၢတဟါညါအနုာ်လီၤဝဲဒၣ်လၢနပူၤ, လၢနဟဲအိၣ်လၢကစၢ်အမဲာ်ညါန့ၣ် နတဲပျးဝဲသ့တဆၢဆၢ လၢလံာ်စီဆှံသ့, လၢအခိၣ်တီအပူၤသ့, မၤလၢ မၤမံဒိၣ်, နဃ့မယၤအဆၢဒိၣ်, အဆၢဖိ, 10, တဲဒ်လီၤ. လၢယဃာ်လံာ်စီဆှံစဲး, ယဲန့ၣ် လံာ်စီဆှံ ယဲန့ၣ် ယရူတဘၣ်ဃီ, ကဲ, နဃ့မယၤအဆၢဒိၣ် 8 အဆၢဖိ 10, အန့ၣ်မၤတဘၣ်, ကဲ, နတိၢ်န့ၢ်တၢ်မနုၤ တၢ်ညါတၢ်ဂ့ၢ်မိၢ်ပှၢ် သးခုဃုာ်ဒီးပှၤလၢအသးခု, သးခုဃုာ်ဒီးပှၤလၢအသးခု, ဘၣ်သးခုလၢကစၢ်ယွၤအပူၤ, ဘၣ်သးခုလၢကစၢ်ယွၤအပူၤ, တၢ်ဂၤ လံာ်စီဆှံဆၢ သရၣ်တၢ်တဘျုးဆၢညါ ယဲန့ၣ်လူမးဒီးတဘျုးဆၢ, တဘျုးဆၢမ့ၢ်, နမၤန့ၢ်ဖဲလဲၣ်တဆၢလၢ အါဆၢကျါ, မ့ၢ်တၢ်အဒိတခါခါ ကတိၤဒိကဲ ကတိၤဒိ, ဆၢဒိၣ် 31, ဆၢဖိ 4, 4, နမ့ၢ်မၤဒီးကရၢက တၢ်အါန့ၢ်ယတၢ်ဟးတစဲးဒီး, ဒ်လဲၣ်ဒ်လဲၣ်, နတိၤဘၣ်တဲလၢၤ လဲၤလံာ်စီဆှံ, ယဲနၤယတိၤတဘၣ်ကဲ, ပှၤဖးတဲဘၣ်နဃ့မး, ကဲလံ, နဃ့မး, ယွၤစံးဘၣ်အီၤဒဲး, အိၣ်တၢ်အသိး, ဒီးအိၣ်တၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ် ဟ့ၣ်ယုာ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သးခုန့ၣ် မ့ၢ်သုဂံၢ်သုဘါလီၤ. ယွၤအတၢ်သးခုန့ၣ် မ့ၢ်သုဂံၢ်သုဘါ, သုတိၢ်န့ၢ်ကစီၣ်တၢ်တညါအံၤ, အပိာ်ခွါ အပိာ်ခွါ, ယွၤအတၢ်သးခုန့ၣ် မ့ၢ်သုဂံၢ်သုဘါ, ဟဲဒိးစ့တဲမးသုသ့ၣ်နီၣ်ဧါ, သုတိၢ်နီၣ်ကွၢ်ဒဲးလီၤ. Okay, လဲၤလဲၤထါညါဒ် ပဒ့ခွါ ဟဲဒိးဆိဝဲဒၣ်ဒုးသ့ၣ်နီၣ်ထီၣ်က့ၤဘၣ် နဃ့မးအဆၢဒိၣ် 8 အဆၢဖိ 10, လၢမ့ၢ်ယွၤအတၢ်သးခုန့ၣ် မ့ၢ်သုဂံၢ်သုဘါလီၤ. ယနာ်သပှၢ်ကတၢၢ်လၢ တဟါညါအံၤ ပမ့ၢ်မၤန့ၢ်ဝဲဒၣ် တၢ်ဂ့ၢ်တထါအံၤစ့ၢ်ကီး တမ့ၢ်တၢ်လၢအရှုံးဘၣ်န့ၣ်လီၤ. ဒ်မ့ၢ်သုထူ မုၢ်ကတဲတၢ်ဃုစး တဘၣ်ကွၢ်လၢပှၤတၢ် 11, ဖးလၢမး ကအီတၢ်ဒီးသးပ့ၤနီၣ်ဘၣ်ဖုးတၢ်သိၣ်တၢ်သီ, ဒီးမၤကဒံကဒါပှၤဘၣ်ဖှီၣ်ဘၣ်နးတဂၤဂၤအတၢ်စံၣ်ညီၣ်ကွီၢ်လီၤ. ယနၢ်ဟူအန့ၣ်တပာ်ဟဲ, ဂၤတမ့ၢ်တဝီဒံးဘၣ်, နာ်က့ဒ်လဲၣ်ဒ်လဲၣ်နီၤ, ပသးခုဒိၣ်မးလၢတဟါညါအဝဲဒၣ်ဟ့ၣ်ပှၤ တၢ်ဂ့ၢ်မိၢ်ပှၢ်လၢမ့ၢ်ဒၣ်သးခု, လၢကစၢ်တၢ်သးခုအဃိသတးန့ၣ် တဟါညါအံၤ ဒ်လဲၣ်ဒ်လဲၣ် သူၣ်စၢ်သးဘီၣ်သ့ၣ်တဖၣ် မ့တမ့ၢ်ပှၤလၢဟဲဒီးမံ, ဒီးဟဲဒီးက့ၤခီလီထဲစးန့ၣ်, တနံၤအံၤပသးခုဒိၣ်မး လၢပဒုးသ့ၣ်နီၣ်ထီၣ် ယွၤတၢ်သးခုမ့ၢ်ပဂံၢ်ပဘါ, ဒီးဒ်သိးပဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးလၢ ကစၢ်ယွၤဘၣ်အသးလၢပကသးခု, လံာ်စီဆှံဒ်မ့ၢ်ဒၣ် ကတိၤဒိ 31 အဆၢဖိ 3, ဒီးပကထံၣ်စ့ၢ်ကီး လၢမ့ၢ်ဒၣ်တဟါညါအံၤစ့ၢ်ကီး သရၣ်တၢ်ဟ့ၣ်ခီအံၤနီၣ်န့ၣ်လီၤ. အဃိန့ၣ် တဟါညါအံၤ ဒ်သိးကကဲထီၣ်စ့ၢ်ကီးတၢ်သးခု ကအမၤတယၤတခါခါ, သုမ့ၢ်အဲၣ်ဒိးနှုတ်ဆက်သရၣ်န့ၣ် သုကလဲၤနှုတ်ဆက်ဘၣ်လၢကဲဘါ, ဘၣ်ဆၣ်တဟါညါဟဲဒီးဟ့ၣ်ခီအံၤနီၣ်ကစၢ်ကထါအဃိန့ၣ် တဟါညါကွဲမုာ်သရၣ် လၢအဝဲဒၣ်ဟဲဟ့ၣ်ခီအံၤနီၣ်အံၤန့ၣ် ပအိၣ်ဒီးပဖိခံဂၤ လၢအဝဲသ့ၣ်တဖၣ်ဟဲဒီး တိၢ်နီၣ်ဝဲဒၣ် ကစၢ်ကလုၢ်ကထါလၢသရၣ်ဟ့ၣ်ခီအံၤနီၣ်ဒီး သရၣ်ပကအိၣ်ဒီးတၢ်ဟ့ၣ်ခီအံၤနီၣ်တဆံးတက့ၢ်, လၢအဝဲသ့ၣ်တဖၣ်တမ့ၢ်တဟဲဘါယွၤဒီးဝံၤဘၣ်, မ့ၢ်တခီအဝဲသ့ၣ်ဟဲ ဒီးဟံးန့ၢ်ကစၢ်ကလုၢ်ကထါ ဒီးတိၢ်န့ၢ်ဝဲဒၣ်လၢကမူထွဲဒၣ်အဂီၢ်အဃိန့ၣ်လီၤ. အဃိပကွဲမုာ်သရၣ် လၢဝဲဒၣ်ကဟဲဟ့ၣ်က့ၤဒၣ်ပဖိခံဂၤ မ့ၢ်ဒၣ်တၢ်ဟ့ၣ်ဆံးဆံးလီၤ. ဘၣ်ဆၣ်တၢ်ဟ့ၣ်ဆံးတခါအံၤမ့ၢ်ဒၣ် ကစၢ်ယွၤကလုၢ်ကထါလၢပနၢ်ဟူအီၤအံၤ တလဲၤပူၤကွံာ်ပှၤဘၣ်, လၢပကမူထွဲဆူညါအဂီၢ်န့ၣ်လီၤ. ဒီးပစံးဘျုးသရၣ် လၢဝဲဒၣ်အိၣ်ဒီးတဟါညါအံၤတၢ်ဟဲဟ့ၣ်ဒီးဟ့ၣ်ခီအံၤနီၣ်စ့ၢ်ကီးန့ၣ်လီၤ. အဝဲဟ့ၣ်က့ၤပကဒဲစ့ နီၢ်နီၢ်န့ၣ် ပသးခုလၢကစၢ်ယွၤအပူၤန့ၣ် တမ့ၢ်မုၢ်ကၢၢ်ပတဲ, မုၢ်ကၢၢ်ဖးလံာ်ကတိၤ 31 အန့ၣ်ဘၣ်ဃးလၢတၢ်အီမူၤအီဘှီးသ့ၣ်တဖၣ်, ပှၤတနီၤနီၤဟးမၤသူၣ်ခုသးခုသးလၢ တၢ်အီမူၤအီဘှီးသ့ၣ်တဖၣ်, ဒီးတၢ်အီမူၤအီဘှီးန့ၣ် နအိၣ်အါနမၤကမၣ်တၢ်လီၤ. လၢတၢ်န့ၣ်အဃိန့ၣ် ထံၣ်ပှၤတၢ်သးခုဘၣ်, ပသုတသးခုလၢပဟးအီမူၤအီဘှီးဒၣ်ဒီးမၤကမူၤမၤကမၣ်တၢ်သ့ၣ်တဖၣ်အဃိတဂ့ၤ. အန့ၣ်မ့ၢ်တၢ်ဂ့ၢ်လၢအဝဲမၤန့ၢ်ဝဲ, ဒီးပသးခုဒီးပစံးဘျုး, ဒီးပစံးဘျုးစ့ၢ်ကီးသရၣ်လၢ အဝဲကတဲာ်ကတီၤတၢ်ဂ့ၢ်တၢ်ကျိၤဖိဒ် ပှၤဟဲဘါယွၤမ့ၢ်ပှၤမံ, မံတဘျီဒီးမံတန့ၢ်ဘၣ်. ပှၤသံကွၢ်နၤ နတဲဆၢတသ့န့ၣ်, လၢတၢ်န့ၣ်အဃိန့ၣ်ဒီး ပစံးဘျုးသုကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ပစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအခီၣ်ထံးအကသးအကတၢၢ် လၢအသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်စ့ၢ်ကီးပှၤလၢဒ့တၢ်မ့ၢ်ဂ့ၤ, ပှၤလၢဖီၣ်ဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢဒိတၢ်ဂီၤမ့ၢ်ဂ့ၤ, အဒိၣ်အစံးဘျုးဘၣ်ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ် ဒီးပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ်ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. ဘါထုကဖၣ်သကိး. အဘၣ်ပၢ်ဧၢ, ပစံးဘျုးကစၢ်ယွၤလီၤ. ပအိၣ်ဒီးသူၣ်စၢ်သးဘီၣ် လၢမုၢ်တနံၤ ကကဲထီၣ်က့ၤခါဆူညါအပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒီးပသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ပတဲအီၤလၢပဝဲသ့ၣ်ကဘၣ်ဘါယွၤ, ကဘၣ်ဘါထုကဖၣ် ဖးလံာ်စီဆှံ, ထီၣ်ဒိဖရဲ, တကးဒံးဘၣ်ဘါယွၤလၢတၢ်ထုကဖၣ်တဲာ်နံၤ, ဒီးတဘျီဘျီစ့ၢ်ကီး အဝဲသ့ၣ်အိၣ်စ့ၢ်ကီးဒီးတၢ်သံကွၢ်လီၤ. လဲၤလဲၤသံကွၢ်သရၣ် လၢအသးစၢ်ဒ်သိးပှၤခါဘၣ်ကီယွၤ, ပမ့ၢ်အၢၣ်လီၤပတၢ်ဂံၢ်စၢ်ဘါစၢ်ဒ်မ့ၢ်လီၤ. ပဒ်သိးအဝဲသ့ၣ်တခါ မးပတသ့ၣ်ညါတၢ်နီတမံၤဒံးဘၣ်. ဘၣ်ဆၣ်အဝဲသ့ၣ်တဖၣ်ခဲအံၤ အိၣ်ဒီးခိၣ်နၢ်လၢအဂ့ၤ, အိၣ်ဒီးသရၣ်သမါသ့ၣ်တဖၣ်လၢထုးစုနဲၣ်ကျဲအီၤလၢကစၢ်ယွၤအကလုၢ်ကထါ, ဒီးမ့ၢ်ပှၤသ့ၣ်တဖၣ်လၢ ဟဲဆ့နီၤဝဲဒၣ်လၢတၢ်ဘူၣ်တၢ်ဘါလီၢ်အံၤန့ၣ်, တမ့ၢ်ဟဲဆ့နီၤဒ်သူၣ်စၢ်သးဘီၣ်သ့ၣ်တဖၣ်လၢဟံးန့ၢ်မူဒါဘၣ်, တမ့ၢ်ဟဲဆ့နီၤဝံၤစ့ၢ်ကီးအမံၤဘၣ်. မ့ၢ်ပှၤသ့ၣ်တဖၣ်လၢဟဲ တၢ်လၢဘၣ်မၤဝဲန့ၣ်မၤဝဲအဂ့ၤကတၢၢ်, ဒီးကစၢ်အကလုၢ်ကထါလၢဘၣ်နၢ်ဟူဝဲန့ၣ် တမ့ၢ်ထဲနၢ်ဟူဝဲဒီးဝံၤဘၣ်, မ့မ့ၢ်တခီတိၢ်န့ၢ်ဝဲ, ဒီးအဝဲသ့ၣ်တဖၣ် မၢနီၣ်ဃာ်ဝဲလၢကမူဝဲဒၣ်ဆူညါန့ၣ်လီၤ. အဃိတဟါညါအံၤ ပဃုတၢ်သးခုကလုာ်ကလုာ်လီၤ. တနီၤဃုလၢတၢ်အိၣ်မူအိၣ်ဘှီး, တနီၤနီၤဃုဝဲဒၣ်လၢတၢ်သးခုအဖီခိၣ်လီၤ. ဘၣ်ဆၣ်တနံၤအံၤတၢ်သးခုအဒိၣ်ကတၢၢ် မ့ၢ်ဝဲဒၣ်ပသးခုလၢကစၢ်ယွၤအဂံၢ်အဘါ, လၢကစၢ်ယွၤဒုးသးခုပဝဲသ့ၣ်တဖၣ်လီၤ. အဃိန့ၣ် တနံၤအံၤကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးပဝဲသရၣ်လၢတဟါညါအံၤဟဲဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအီၤဒ်အမ့ၢ်ဝဲဒၣ်ကစၢ်ဖိပှၤကွၢ်သိတဂၤအသိး, လၢခရံာ်တၢ်အိၣ်ဖှိၣ်ပူၤပထံၣ်ဘၣ်မ့ၢ်ပှၤလၢအိၣ်ဒီးမူဒါအါမးလီၤ. နကဆိၣ်ဂ့ၤအီၤ, ဃုာ်ဒီးဒူၣ်ဖိထၢဖိ, ဃုာ်ဒီးခရံာ်တၢ်အိၣ်ဖှိၣ်, ဃုာ်ဒီးကီၢ်လၢအဝဲမၤဘၣ်ထွဲ, ဒ်န့ၣ်အသိး ဒ်မ့ၢ်ဝ့ၢ်တၢ်အိၣ်ဖှိၣ်အသိးန့ၣ်, အိၣ်စ့ၢ်ကီးဒီးတၢ်ဂ့ၢ်တၢ်ဝီသ့ၣ်တဖၣ်အါမးလီၤ. နကဆိၣ်ဂ့ၤအီၤ, အဒိၣ်ကတၢၢ်ပထံၣ်ဘၣ် လၢနတၢ်သးခုကစီၣ်တၢ်ဖံးတၢ်မၤပူၤ မ့ၢ်ကစၢ်တဂၤ, ကစၢ်ဖိခွါတဂၤ လၢအဒိးပၢဒိးဆှၢသးလၢကစၢ်ဒီးသးခုထီဘိ, အဃိပသးခု တဟါညါအံၤကစၢ်ဧၢ, ပအိၣ်ဒီးသရၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, နကဆိၣ်ဂ့ၤဘၣ်စ့ၢ်ကီးတဟါညါအံၤ တမ့ၢ်ထဲပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်ဘၣ်, ပအိၣ်ဒီးမိၢ်ပၢ်, ပအိၣ်ဒီးသးစၢ်မိၢ်ပၢ်သ့ၣ်တဖၣ်, ပအိၣ်ဒီးသူၣ်က့သးပှၢ်သ့ၣ်တဖၣ် တနီၤလၢဟဲဒီးဟ့ၣ်ဂံၢ်ဘါသူၣ်စၢ်သးဘီၣ်သ့ၣ်တဖၣ်, ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်, ပဆၢဂ့ၤဆၢဝါဘၣ်သူၣ်က့သးပှၢ်သ့ၣ်တဖၣ်လၢတဟါညါအံၤ, ဟဲဒီးဘူၣ်သကိးဘါသကိးဒီးဟ့ၣ်ဂံၢ်ဟ့ၣ်ဘါသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ, တဟါညါအံၤပစံးဘျုးကစၢ်ယွၤဒိၣ်မး, ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်လၢမ့ၢ်ပုၢ်ဒ့ခွါသရၣ်ဟ့ၣ်သါ, နကဟ့ၣ်အီၤတၢ်ထံၣ်, နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်ဧၢ, လၢတၢ်တီခိၣ်ရိၣ်မဲသူၣ်စၢ်သးဘီၣ်သ့ၣ်တဖၣ်အံၤ နကဟ့ၣ်အီၤတၢ်ကူၣ်သ့ခီဖျိသးလၢနၤ, ဃုာ်ဒီးမၤသးဘိလၢအံးထွဲဘၣ်ထွဲဒီးအီၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်ဖိလၢနဟ့ၣ်သါအီၤ, ဃုာ်ဒီးယီၢ်ဒ့ချံသးလၢအိၣ်ဒီးအဝဲသ့ၣ်ခဲအံၤ, နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးကျဲးစၢးကရၢခိၣ် ဒ်န့ၣ်အသိးပအိၣ်ဒီးကျဲးစၢးကရၢနဲၣ်ရွဲၣ်, ပအိၣ်စ့ၢ်ကီးဒီးသူၣ်စၢ်သးဘီၣ်ကရူၢ်ခိၣ်နၢ်သ့ၣ်တဖၣ်, ခဲကတနွံအိၣ်စ့ၢ်ကီးဒီးတၢ်သတြီဝဲဒၣ်လံာ်စီဆှံန့ၣ်လီၤ. ဘါထုကဖၣ်လၢခိၣ်နၢ်သ့ၣ်တဖၣ်, တဂၤဘၣ်တဂၤလၢဘၣ်တီခိၣ်ရိၣ်မဲလၢအကရူၢ်, ဒီးတၢ်ဟ့ၣ်ထီၣ်တၢ်မၤလၤကပီၤစ့ၢ်ကီး ယွၤအလၤကပီၤကအိၣ်ဖျါထီၣ် အဂီၢ်ဘါထုကဖၣ်အါလီၤဆိလီၤ. ကစၢ်သးဘိယွၤဧၢ, ပသ့ၣ်ညါ ပဂံၢ်စၢ်ဘါစၢ်လၢတၢ်အါမံၤလၢပကဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်ကစၢ်ဧၢ, တနံၤအံၤပတၢ်ဃ့သူၣ်ကံၢ်ညါသ့ၣ်တဖၣ်ဒ်ကအိၣ်ဒီးတၢ်ဂံၢ်စၢ်ဘါစၢ်အါမံၤလီၤ. တၢ်အၢလၢပတသ့ၣ်ညါဒီးပမၤကမၣ်ဘၣ်, ဒ်န့ၣ်အသိးကစၢ်တၢ်ဂ့ၤလၢပသ့ၣ်ညါဒီးပတမၤဘၣ်သ့ၣ်တဖၣ် တြူာ်ကွံာ်န့ၢ်ပှၤခဲလၢာ်. တဟါညါအံၤတၢ်ဃ့သူၣ်ကံၢ်ညါလၢဘါထုကဖၣ်အံၤ, ကမ့ၢ်ဝဲဒၣ်တၢ်ထုကဖၣ်လၢအိၣ်ဒီးတၢ်နာ်နီၢ်နီၢ် ပူၤဖျဲးဒီးတၢ်ကဒံကဒါ, ကအိၣ်စ့ၢ်ကီးဒီးတၢ်ထုကဖၣ်လၢအပျၢ်ကွံာ်ပှၤဂၤကိးဂၤဒဲးအတၢ်ကမၣ်, ဒ်ကစၢ်ပျၢ်ကွံာ်ပတၢ်သရူးသရၣ်ဂံၢ်စၢ်ဘါစၢ်အသိး, ပသုတအိၣ်ဒီးတၢ်ပာ်ထီၣ်ထီသးတၢ်ထုကဖၣ်တဂ့ၤ. ဒီးတဟါညါအံၤတၢ်ဃ့သူၣ်ကံၢ်ညါအံၤ ကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်သးဂီၢ် ပျဲနသးစီဆှံမၤတၢ်မျးကယၤပှဲၤပှဲၤန့ၣ်တက့ၢ်. ပအဲၣ်ဒိးဆၢဂ့ၤဆၢဝါသူၣ်စၢ်သးဘီၣ်သ့ၣ်တဖၣ်လီၤ. လၢတၢ်မၤလိမၤဒိးပူၤ တနီၤနီၤဒုးထီၣ် private school သ့ၣ်တဖၣ်, တနီၤနီၤထီၣ်တၢ်လၢ online class သ့ၣ်တဖၣ်, တနီၤဒီးမၤလီၤတၢ်ကလီၤဝါကျိာ်ဒီး မၤလိဝဲဒၣ်လံာ်လဲၢ်သ့ၣ်တဖၣ်လီၤ. လၢကၠိလၢကီၢ်တနီၤဒုးတထီၣ်ဘၣ်. အဃိကစၢ်သးဘိယွၤဧၢ, ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်လီၤ. လၢဟီၣ်ခိၣ်သးကူၣ်ဘၣ်ကူၣ်သ့အတီၢ်, မ့တမ့ၢ်ပှၤလၢအမၤလိဘၣ်ဒံးတၢ်မျးကယၤပှဲၤပှဲၤဘၣ်ဆၣ်, ကမ့ၢ်ဖိသ့ၣ်တဖၣ်လၢမၤလိဘၣ်တၢ်လၢကစၢ်ယွၤ အအိၣ်ဒီးအဒိၣ်ကတၢၢ်မၤန့ၢ်ကစၢ်အကလုၢ်ကထါ, မုၢ်တနံၤကစၢ်သးဘိကမ့ၢ်ပှၤသ့ၣ်တဖၣ်လၢကဲထီၣ်ထံကီၢ်ခိၣ်နၢ်သ့ၣ်တဖၣ်, ကဲထီၣ်ပှၤလၢအဲၣ်ယွၤပျံၤယွၤဆိၣ်တၢ်သးခုကစီၣ်လၢဖျိထံဖျိကီၢ်, ကဲထီၣ်ပှၤသ့ၣ်တဖၣ်လၢဖျိစိ, အဒိၣ်ကတၢၢ်ကဲထီၣ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤဒီးကဲထီၣ်ခိၣ်ဒိၣ်နၢ်လဲၢ်သ့ၣ်တဖၣ် ကိးဒ်နီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တဟါညါလၢပသူၣ်စၢ်သးဘီၣ်အကျါ ပအိၣ်ဒီးဖိမုၣ်ဆၢဂ့ၤသီ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ 16 အီၤတဂီၤ နကဆိၣ်ဂ့ၤအီၤ, ပအိၣ်ဒီးပသရၣ်အံၣ်စၢဝါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤတီတီ ပအိၣ်ဒီးဖိမုၣ် လၢအမ့ၢ်ဒၣ်ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်, ပအိၣ်စ့ၢ်ကီးဒီးကစၢ်ဖိမုၣ် လၢအမ့ၢ်ဝဲဒၣ် ပမၤအါမုၢ်အပုၢ်ဒ့မုၣ်သဒါ, ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်မံၤသဲလ့, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပအိၣ်ဒီးဖိမုၣ်စုစုဖီ လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤတကးဒံးဘၣ်, ပအိၣ်စ့ၢ်ကီးဒီး ပညါတဘိဖိခွါလၢတနံၤညါအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ 46 အီၤတဂီၤ, တကးဒံးဘၣ်ကစၢ်သးဘိယွၤဧၢ, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤ လၢမ့ၢ် August ပီသ့ၣ်တဖၣ် ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤ, လၢအဝဲသ့ၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤအံၤ ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢနၤတကးဒံးဘၣ်, ကမ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးနၤဒီးကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါလၢနၤနီၢ်နီၢ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ် လၢအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးမၤထံကပၤစ့ၢ်ကီး ပအိၣ်ဒီးသူၣ်စၢ်သးဘီၣ်လၢအိၣ်လၢသရိာ်စိမိၤပူၤဒီးထံၣ်ဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်မဲာ်ညါဒီးပသးခု, ဘၣ်ဆၣ်ပအိၣ်ဒံးသူၣ်စၢ်သးဘီၣ်အါဂၤအိၣ်လၢတၢ်အီၣ်တၢ်အီဃၢၤ, အိၣ်ဒံးလၢတၢ်တၤကျိၣ်တၤစ့ဃၢၤ, အိၣ်ဒံးစ့ၢ်ကီးလၢတၢ်လုၢ်ဘၣ်အသး, အဃိကစၢ်ဘါထုကဖၣ်လီၤ. တနီၤဒ့ၣ်ကိၣ်ကမၣ်ဂီၤထီၣ်လၢတၢ်ကျိၣ်တၢ်စ့လၢ online games သ့ၣ်တဖၣ်လီၤ. ဘါထုကဖၣ်လီၤ. ဒ်န့ၣ်ဖိလၢလုၢ်ဘၣ်အသးသ့ၣ်တဖၣ် ကစၢ်ဧၢဟ့ၣ်က့ၤပှၤ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် မုၢ်တနံၤကမၤသကိးတၢ်ဒီးပှၤ, ဒီးကစၢ်ဖိမုၣ်ခွါကိးဂၤဒဲးကမ့ၢ်ပှၤသ့ၣ်တဖၣ် လၢကဲထီၣ်ပှၤအုၣ်သးနီၢ်နီၢ်လၢကစၢ်အဂီၢ်တကးဒံးဘၣ် ပအိၣ်ဒီးဖိသးစၢ်သ့ၣ်တဖၣ်လၢတိာ်ပာ်လၢကလဲၤဖံးလဲၤမၤလၢထံအကီၢ်အိၣ်တဘျုးဒံးတဘျုးဂၤလီၤ. မၤညီနံၤကျဲဒီးကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ် လၢတနံၤညါအံၤ မုၢ်တနံၤကမ့ၢ်ခါဆူညါခိၣ်နၢ်သ့ၣ်တဖၣ်အဃိန့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ထံၣ် အိၣ်ဒီးတၢ်ပညိၣ် အိၣ်ဒီးဖီတၢၣ်လီၤတံၢ်လီၤဆဲးဒီးမၤဂ့ၤကတၢၢ်, လၢအိၣ်လၢခရံာ်တၢ်အိၣ်ဖှိၣ်အခါဒီးမၤဂ့ၤကတၢၢ်, မုၢ်တနံၤလၢလဲၤတုၤလၢပှၤအထံအကီၢ်, လဲၤတုၤလၢတၢ်ဖံးတၢ်မၤဒိၣ်ထီသ့ၣ်တဖၣ် ကမ့ၢ်ပှၤလၢပှၤနာ်န့ၢ်အီၤသ့, ဘၣ်ဘျုးဘၣ်ဆိၣ်လၢနၤ, ဆိၣ်ဂ့ၤဘၣ်ဖိသၣ်မိၢ်ပၢ်သ့ၣ်တဖၣ်ကိးဂၤဒဲးလၢတၢ်ပၢဆှၢဒီးဖိသ့ၣ်တဖၣ်အံၤ, နကဟ့ၣ်အီၤတၢ်ကူၣ်သ့တကးဒံးဘၣ် ကစၢ်သးဘိယွၤဧၢ, ထံကီၢ်အတၢ်ဂံၢ်တၢ်ဘါမ့ၢ်ဒၣ်သူၣ်စၢ်သးဘီၣ်လီၤ. ခရံာ်တၢ်အိၣ်ဖှိၣ်ဂံၢ်ဘါမ့ၢ်ဒၣ်သူၣ်စၢ်သးဘီၣ်လီၤ. အဃိသးစၢ်သ့ၣ်တဖၣ်အံၤကပာ်လုၢ်ပာ်ပှ့ၤလီၤအသး, သုတမၤဟးဂီၤလီၤအသး လၢတၢ်အိၣ်မူအိၣ်ဘှီးတဂ့ၤ, သုတမၤဟးဂီၤလီၤအသး လၢတၢ်မၤမုာ်မၤပျီၣ်အသးတဂ့ၤ. မ့ၢ်တခီကမ့ၢ်ပှၤလၢပာ်လုၢ်ပာ်ပှ့ၤနီၢ်ခိနီၢ်ကစၢ်ကိးဂၤဒဲး, ဒီးကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တဟါညါအံၤပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်လၢ Zoom meeting အပူၤသ့ၣ်တဖၣ်, လၢ Facebook Live Stream လၢ YouTube သ့ၣ်တဖၣ်ကိးဂၤဒဲး, လၢသရိာ်စိမိၤပူၤသ့ၣ်တဖၣ် နကဆိၣ်ဂ့ၤအီၤ, ယွၤကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲလီၤ. တနီၤမ့ၢ်ပှၤမၤတၢ်သးခုကစီၣ်, တနီၤအိၣ်ဒီးတၢ်ဖံးတၢ်မၤ, ဘၣ်ဆၣ်ဘၣ်ပာ်တ့ၢ်လီၢ်ကျဲသ့ၣ်တဖၣ်အံၤ ဘါထုကဖၣ်လၢအဝဲသ့ၣ်အဂီၢ်လီၤ. တၢ်ဆၢကတီၢ်တစိၢ်ဖိလီၤ. လၢဘၣ်လဲၤခီဖျိဒ်ကစၢ်ပှံၢ်ပှၢ်ဒ်ထူအစီခဲထီၣ်အသိးန့ၣ်, ပကမ့ၢ်ဖိသ့ၣ်တဖၣ်လၢမၤနၢၤတၢ်, ဒီးမုၢ်တနံၤလၢပဘၣ်က့ၤသူၣ်လီၤဆီလီၤက့ၤပသး ကစၢ်ကအိၣ်ဒီးက့ၤတၢ်ဆိၣ်ဂ့ၤကျဲန့ၣ်တက့ၢ်. တၢ်လီၢ်တနီၤနီၤဒ်ကစၢ်သးဘိယွၤဧၢ, ပထံၣ်ဘၣ်လၢတၢ်ကီတၢ်ခဲအိၣ်လၢတၢ်လဲၤတၢ်က့ၤ, တၢ်ကီတၢ်ခဲအိၣ်ဝဲဒၣ်လၢတၢ်အီၣ်တၢ်အီ, တၢ်ကီတၢ်ခဲအိၣ်ဝဲဒၣ်လၢတၢ်လဲၤထီၣ်က့ၤလီၤသ့ၣ်တဖၣ်လီၤ. ကီၢ်ဆၢထံထံကျိမုၢ်ထီၣ်တပၤ, ကယၤကီၢ်, ကခ့ၣ်ကီၢ်, ခၠီကီၢ်, တကးဒံးဘၣ်ကစၢ်သးဘိလၢတီအူကဘၢၣ်ကဝီၤပီၣ်ပၤသ့ၣ်တဖၣ်, လၢကီၢ်ချၢၣ်လွံၢ်ဆူၣ်, လၢကညီကီၢ်သ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢထံကီၢ်တၢ်ဂံၢ်ဂူာ်သ့ၣ်တဖၣ်အိၣ်လီၤ. ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်ဒီတဒၢအီၤ, ဒ်န့ၣ်အသိး ပအိၣ်ဒီးခဲအံၤဆၢကတီၢ်တၢ်ကွၢ်ဆၢၣ်မဲာ်လၢအမ့ၢ်ဒၣ်ဟီၣ်ခိၣ်လာ်ဒီးထံဒိၣ်သ့ၣ်တဖၣ်, ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ထံကီၢ်တဘ့ၣ်အံၤ အိၣ်လၢကစၢ်စုညါသးလီၤ. ပအးလီၤထံကီၢ်တဘ့ၣ်အံၤလၢကမ့ၢ် ကစၢ်လၢ ကစၢ်အဖိလၢသ့ၣ်ညါကစၢ်ယွၤသ့ၣ်တဖၣ်ပၢက့ၤတၢ်, ဒီးယွၤအလၤကပီၤကအိၣ်ဖျါထီၣ်ကီၢ်ပယီၤကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိသးစၢ်လၢဟဲလီၤတၢ်သိၣ်လိသၢဂၤ နကဆိၣ်ဂ့ၤဝဲသ့ၣ်, ဘၣ်ဆိၣ်ဂ့ၤလၢနၤ ဒီးကစၢ်သးဘိယွၤဧၢ, နကသူအီၤဒိၣ်ဒိၣ်မုၢ်မုၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်န့ၣ်အသိးတဟါညါအံၤ ပအိၣ်ဒီးပဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ် တနီၤလၢတၢ်ဖီၣ်စဲးဖီကရၤလီၤကစၢ်ကလုၢ်ကထါ, တနီၤလၢတၢ်ဒိတၢ်ဂီၤ, တနီၤလၢတၢ်ဒ့တၢ်အူ, တနီၤလၢတၢ်စံးထီၣ်ပတြၢၤ, တနီၤလၢတၢ်မၤသကိးတၢ်လၢလီၢ်ကျဲသနၢၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, လၢထံၣ်ဝဲဒၣ်တၢ်အလိၣ်သ့ၣ်တဖၣ်, ဒီးဆှၢလီၤတၢ်မၤဘူၣ်မၤတီၤ, ဆှၢလီၤတၢ်မၤစၢၤသ့ၣ်တဖၣ်, လၢဒီပုၢ်ဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်တစိၢ်တပနၢ်အံၤလၢထံကီၢ်တၢ်ကီတၢ်ခဲအံၤ, နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ကဘၣ်လုၢ်ဘၣ်ဆိး နကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်လၢဆၢကတီၢ်က့ၤယၤသံးတုာ်ကွ့, တနီၤလၢသွံလိာ်တုာ်ကွ့, တနီၤလၢတၢ်ဆါဟံၣ်, တနီၤလၢဟံၣ်လၢဃီခဲလၢာ်ဘါထုကဖၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပစံးဘျုးနၤလၢ ပဒ့ခွါကၠိကၠိဒိၣ်အိၣ်ဆူၣ်ထီၣ်ဂ့ၤဂ့ၤဘၣ်ဘၣ်, ဒ်န့ၣ်အသိးကစၢ်သးဘိယွၤဧၢ ပစံးဘျုးနၤသရၣ်ကျိာ်ဝါအိၣ်ဆူၣ်ထီၣ်ချ့ထီၣ်ဂ့ၤဂ့ၤဘၣ်ဘၣ်, ဒ်န့ၣ်အသိးကစၢ်သးဘိယွၤဧၢ ပဆၢဘၣ်အၣ်တ့ၢ်ရီတီလၢအိၣ်လၢတၢ်ဆူးတၢ်ဆါအက့လၢသွံကၠီပ့း, ပၢ်ဆၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဘၣ်တြီသွံၣ်အဖၢလီၤ. နကဆိၣ်ဂ့ၤအီၤ, မိၢ်စဲလံၤလၢအိၣ်လၢ တၢ်သးပ့ၤနီၣ်အသးဘါထုကဖၣ်လၢကစၢ်ယွၤန့ၣ်လီၤ. ဒီးတကးဒံးဘၣ် ပအိၣ်ဒီးသူၣ်စၢ်သးဘီၣ်အါဂၤလၢပသိးပကျါ, ပအိၣ်ဒီးဖိခွါလၢအမ့ၢ်ဒၣ်အဲၣ်ထူတီၤလၢဘၣ်တြီဒၣ်အသွံၣ်တလါဘၣ်တလါ နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိယွၤ ဖိခွါဒါလီၤတံၢ်လၢဟးတသ့ဘၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒ်န့ၣ်အသိးယွၤပကစၢ်ဧၢ ပဆၢဘၣ်ဖိခွါစၢ်လီၤလး လၢအဝဲဒၣ်ဟးတသ့ဒံးဘၣ်အံၤ ဘါထုကဖၣ်လၢကစၢ်နစိနမီၤခိ ဟးထီၣ်က့ၤလီၤက့ၤကန့ၢ်လၢပှၤနစၢ်ဖိယ့ၣ်ၡူးခရံာ်အမံၤ, ပအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢအဝဲသ့ၣ်တဖၣ်လီၢ်ကျဲသနာ်ကိးဂၤဒဲး ဘါထုကဖၣ်လီၤ. ကစၢ်နစိနမီၤကလီၤဘၣ်လၢအလိၤ, ဒီးမုၢ်တနံၤကဟဲဒီးဘူၣ်ထီၣ်ဘါထီၣ်က့ၤကစၢ်ယွၤလၢသူၣ်လၢသး, ဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်တဟါညါအံၤ ကစၢ်ဖိမုၣ်ဖိခွါကိးဂၤဒဲး, ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးတဟါညါအံၤသရၣ် ဒီးပှၤလၢအမၤသကိးတၢ်ကိးဂၤဒဲးလၢနဲၣ်ပှၤလၢကစၢ်ကထါကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တနံၤညါအံၤ ပတၢ်အိၣ်လၢကစၢ်အမဲာ်ညါ, ပတၢ်အိၣ်လၢကစၢ်အမဲာ်ညါအံၤ သုတမ့ၢ်တၢ်ခီလီခီလီတဂ့ၤ. က့ၤထီၣ်ပကမၤန့ၢ်ကစၢ်ကထါဒီး ဒိးန့ၢ်တၢ်လီၤဆီလၢကစၢ်ယွၤတၢ်အိၣ်ပိာ်မၤစၢၤပှၤဒီး ဒုးသးခုပဝဲသ့ၣ်တဖၣ်ခီဖျိလၢကစၢ်အပူၤန့ၣ်တက့ၢ်. တၢ်တလၢတပှဲၤလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ ဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲး, သးကညီၤဒိကနၣ်ပတၢ်ဃ့သ့ၣ်ညါ ဆိၣ်ဂ့ၤယွၤမၤစၢၤဘၣ်ပတၢ်ဃ့သ့ၣ်ညါလၢတလၢတပှဲၤသ့ၣ်တဖၣ်အံၤ, တမ့ၢ်လၢပတၢ်ဂ့ၤတၢ်ဝါအဃိ ပဃ့က့ၤအဘူးလဲဘၣ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘူၣ်ထီၣ်ဘါထီၣ်သကိးယွၤလၢတၢ်သးတဖျၢၣ်ဃီကိးဂၤဒဲးအံၤစ့ၢ်ကီး, ကစၢ်ကမၤလၢပှဲၤက့ၤ ဒ်ကစၢ်အိၣ်ဒီးတၢ်တိာ်လၢသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ, ဘါထုကဖၣ်ဒီးစံးဘျုးနၤဒီးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, နီၢ်မၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤဒီးသုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤ ကလီၤကဒံဘၣ်တဟါညါ ကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲးလၢပမ့ၢ်ယွၤအစၢၤသွဲၣ်သ့ၣ်တဖၣ် လၢပကမူလၤကပီၤလၢကစၢ်အဂီၢ်, ဒ်န့ၣ်အသိး ပကအိၣ်လၢကစၢ်အပူၤမၤနၢၤဃုာ်တၢ်ဒီးကိးဂၤဒဲး, အဒိၣ်ကတၢၢ်ယွၤအတၢ်ဆိၣ်ဂ့ၤကဘိၣ်ဘံသူၣ်စၢ်သးဘီၣ်သ့ၣ်တဖၣ်, ကကဲထီၣ်ခါဆူညါပှၤခိၣ်နၢ်သ့ၣ်တဖၣ်, ခါဆူညါပှၤလုၢ်ဒိၣ်ပှ့ၤဒိၣ်, ခါဆူညါပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်လၢဖျိထံဖျိကီၢ်ဖျိစိ, ဒီးကဲထီၣ်က့ၤတုၤလၢထံကီၢ်ပှၤပၢတၢ်ပြးတၢ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးခါဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲးထူးထီၣ်န့ၣ်တက့ၢ်.